ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်အဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဒဲး တဟါဒုဒီး ဖဲတိလီၤကဒါဒီးပသးလံနီၤ. တဟါဒုဒီး ကဟဲတဲနဲၣ်ကဒါက့ၤဒီး တၢ်လၢပျၢၤဖိဒီးလၢသီတဖျၢၣ်ဒီးနီၤ. တၢ်လၢပျၢၤဖိတဖျၢၣ်ဒုဒီး အဝဲမ့ၢ်ဝဲဒၣ် ထိၣ်ပှၢ်မုၣ်ဖိလၢအဝဲန့ၢ်ဘၣ်က့ၤဝဲဒၣ်လၢကစီၤပၤဖိခွါနီၤ. အဃိန့ၣ်ဒီး တၢ်လၢပျၢၤဖိတဖျၢၣ်ဒီး မုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒီး ပကဒိကနၣ်သကိးဝဲတထံၣ်နီၤ. ခဲဒီး ပကလဲၤလၢတၢ်လၢပျၢၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒီးလၢပျၢၤလၢကစၢၤနီၤ, ကစီၤပၤအိၣ်ဝဲဒၣ်တဂၤနီၤ. ကစီၤပၤတဂၤန့ၣ်ဒုဒီး အဝဲအိၣ်ဝဲဖဲထံကီၢ်ခိၣ်ဝ့ၢ်တဖျၢၣ်န့ၣ်အပူၤန့ၣ်ဒု, အဝဲပၢပြးတၢ်ဒီးခုၣ်ဒိၣ်မး, ဒီးပှၤအါဒံအါဂၤနီၤ, အဝဲအဲၣ်ဘၣ်ဝဲဒၣ်ကစီၤပၤတဂၤအံၤနီၤ. ခီဖျိကစီၤပၤတဂၤဒီး အဝဲမ့ၢ်ပှၤလၢအသူၣ်ဂ့ၤသးဝါဒီး အဝဲအဲၣ်ဝဲပှၤထံဖိကီၢ်ဖိအဃိန့ၣ်ဒီး ပှၤထံဖိကီၢ်ဖိသ့ၣ်တဖၣ်န့ၣ်ဒုဒီး အတၢ်အဲၣ်ဘၣ်အီၤပာ်ကဲဘၣ်အီၤဒိၣ်မးနီၤ. သနာ်က့ဒီးကစီၤပၤတဂၤဒုဒီး အိၣ်ဝဲဒၣ်ဒီးအဖိခွါသၢဂၤယ့ၣ်နီၤ. ဒီးအဖိခွါသၢဂၤန့ၣ်ဒုဒီး အဝဲကွၢ်ဖိၣ်ဃဲဝဲဒၣ်လၢနီၢ်ဆံးဆံးခါလီၤ. ဘၣ်မနုၤအဃိလဲၣ် ဖဲအဖိသဒါန့ၢ်ဝဲဒၣ်တနံၣ်တနံၣ်ဘျဲၣ်ဘျဲၣ်ဆၢကတီၢ်ဒုဒီး အမါန့ၣ်သုသဒၣ်ကွံာ်အီၤနီၤ. တုၤမ့ၢ်လၢအမါသုသဒၣ်ကွံာ်အီၤတဘျီဒီး အဝဲကွၢ်ဖိၣ်ဃဲဒၣ်အဖိခွါဖိသၢဂၤန့ၣ်ဒီး ကွၢ်ဝဲဒၣ်အနံၣ်အလါယဲၢ်အီၤတဘျီဒီး ဖဲလီၤဒီးအဖိခွါဖိသၢဂၤန့ၣ်ဒု ဒိၣ်တုာ်ခိၣ်ပှဲၤလံနီၤ. တုၤမ့ၢ်လၢအဖိခွါဖိသၢဂၤန့ၣ် ဒိၣ်တုာ်ခိၣ်ပှဲၤတဘျီဒီး ပှၤကစီၤပၤသနာ်က့ဒီး တၢ်အသးပှၢ်ယ့ၣ်လံ. တုၤမ့ၢ်အသးပှၢ်တဘျီဒီး ဖဲလီၤဒီး အဝဲဆိကမိၣ်ဝဲယ့ၣ်နီၤ. ဆိကမိၣ်ဝဲအံၤဒု ကဘၣ်တဲပၠးန့ၢ်အဖိခွါလီၤနီၤ. ကဘၣ်မၢအဖိခွါဟးဃုအဖိမါလီၤ. ဘၣ်မနုၤအဃိလဲၣ်န့ၣ် မ့ၢ်တမၢအဖိခွါဟးဃုအဖိမါလီၤဒီး အဝဲဒီး အဝဲမ့ၢ်သံဝဲဘၣ်ဖုးလၢတၢ်ဘၢၣ်စၢၤဒုဒီး ပှၤကထီၣ်လၢအလီၢ်ဒီး တအိၣ်နီတဂၤဘၣ်နီၤ. အဃိန့ၣ်ဒုဒီး ကဘၣ်တဲပၠးန့ၢ်လီၤအဖိခွါလီၤဒုဒီး ကဘၣ်မၢအဖိခွါဟးဃုဝဲဒၣ်အဖိမါနီၤ. ဒီးဖဲလီၤဒုဒီး အဝဲကိးဖှိၣ်ဝဲဒၣ်အဖိခွါသၢဂၤလၢာ်နီၤ. တုၤမ့ၢ်ကိးဖှိၣ်ဝဲဒၣ်အဖိခွါသၢဂၤလၢာ်တဘျီဒီး အဝဲတဲဒၣ်အဖိခွါတဲဝဲ, အံၤဒုးပၢ်ကတဲသုတဲဝဲ, ပၢ်ဒုးသးပှၢ်လံ အဃိန့ၣ်ဒုဒီး ပၢ်ကသံစံးယံာ်စံးမီၢ်ဒုဒီး ပၢ်ဒုးတသ့ၣ်ညါဘၣ်နီၤ, ကသံခဲဂီၤခဲမဟါဒုဒီး ပၢ်ဒုးကျၢၤယံၤဘၣ်နီၤ. အဃိန့ၣ်ဒုဒီး သတူၢ်ကလာ်ပၢ်မ့ၢ်သံဘၣ်ဖုးဒုဒီး ပှၤကထီၣ်လၢပၢ်လီၢ်ဒီး တအိၣ်နီတဂၤဂၤဘၣ်အဃိန့ၣ်ဒုဒီး ခဲဒုဒီး ပၢ်ဒုးကတဲသုလၢ သုကဘၣ်ဟးဃုသုဖိသုမါနီၤ. ဒီးသုဖိသုမါမ့ၢ်အိၣ်မးဒုဒီး သုထီၣ်လၢသုပၢ်လီၢ်ကသ့နီၤ. ဒီးဖဲလီၤဒုဒီး ဖိခွါလၢအဒိၣ်ခံဂၤန့ၣ်တခီဒု ကနၣ်ဝဲဒၣ် ဝဲဒု တၢ်လၢပကဲပှၤဝဲၢ်ကိဒုဒီး ပကဘၣ်ထီၣ်လၢပပၢ်လီၢ်လီၤ. ဒီးအကၠီဒိၣ်မ့ၢ်တထီၣ်ဘၣ်ဒီး အကၠီတၢ်ခၢၣ်သးတဂၤန့ၣ်ဒုထီၣ်ဝဲနီၤ. မ့မ့ၢ်လၢအပုၢ်သဒါတခီဒုဒီး တအဲၣ်ဒိးမၢဝဲဒၣ်လၢအတၢ်ထီၣ်ကဲကစီၤပၤလၢအပၢ်လီၢ်ဘၣ်နီၤ တဘျီန့ၣ်ဒု အဝဲသူၣ်က့ၣ်သးက့ၣ်ဝဲဒၣ်လီၤ အပုၢ်သဒါယ့ၣ်နီၤ. သနာ်က့ဒီး ဖဲလီၤဒုဒီး အဝဲဒီပုၢ်ဝဲၢ်လၢအဒိၣ်ခံဂၤန့ၣ်ဒု အဝဲတဲဝဲဒၣ်အပၢ်န့ၣ် တဲဒၣ်ပၢ်ဧၢတဲဝဲ, မ့ၢ်ယဲန့ၣ်ဒုဒီး ပကဘၣ်ဟးဃုဝဲပဖိပမါန့ၣ်သုတဲဝဲ, ပဟးဃုပမါဒုဒီး မ့ၢ်ဘၣ်တခီဒုဒီး တၢ်လၢနကဟ့ၣ်ဒုးလီၤပှၤတၢ်ကလုၢ်တဘျီဒုဒီး ပကထီၣ်က့ၤလၢနလီၢ်ယၤနီၤ. ဒီးဖဲလီၤဒုဒီး ပၢ်အီၤဒုတဲဝဲအီၤန့ၣ် အပၢ်တဲအီၤမၤဒ်န့ၣ်ဒုတသ့ဒံးဘၣ်နီၤ. သနာ်က့န့ၣ်ဒုဒီး သုကဟးဃုသုဖိသုမါအဂီၢ်ဒုဒီး ခါဒုဒီး ပၢ်ကစၢ်ကွၢ်သုသးနီၤ. ဒီးဖဲလီၤဒုဒီး အဝဲတဲဝဲအပၢ်န့ၣ် မ့မ့ၢ်လၢအဒိၣ်ခံဂၤန့ၣ် တၢ်ဘၣ်သးထီၣ်ကစီၤပၤလၢအပၢ်လီၢ်ဒီးပှၤအံၤနီၤ. ဒီးတဲဒၣ်ပၢ်ဧၢတဲဝဲ, နကစၢ်ကွၢ်ဒ်လဲၣ်တဲဝဲ, တလိၣ်စၢ်ကွၢ်ပှၤဘၣ်တဲ, ခါခါဒုဒီး ပကစၢ်ကဟးဃုဒၣ်ဝဲတဲ ပမါန့ၣ်တဲ, ပဟးဃုပမါမ့ၢ်ဘၣ်လီၤဒုဒီး ပကဟဲက့ၤကွဲလီၤဒုဒီး နကဖျီပှၤယၤနီၤ. ဒီးဖဲလီၤဒုဒီး အပၢ်အီၤဒုတဲဝဲဒီးယ့ၣ်လီၤနီၤ. အပၢ်တဲအီၤမ့ၢ်ယဲန့ၣ်ဒု ခါဒုဒီး သးကဟ့ၣ်ဒုးလီၤသု ပျၢ်ဒီးချံနီၤ, တဂၤတဘိလီၤ. သနာ်က့န့ၣ်ဒုဒီး ဖဲခိၣ်ဖၢၣ်အလိၤန့ၣ်ဒုဒီး ပျၢ်ဒီးချံဒုဒီး သးကပာ်န့ၢ်သုလၢချံအလိၤနီၤ. ဒီးဖဲလီၤဒုဒီး တၢ်လၢပျၢ်လၢသုခးအီၤတဘိန့ၣ်ဒုဒီး မ့ၢ်လဲၤဘၣ်လၢပှၤပိာ်မုၣ်လၢအအိၣ်တဂၤဂၤတခီဒုဒီး သုကဘၣ်ဟံးလၢသုဖိသုမါနီၤ. တဘျီဒုဒီး ဖဲလီၤဒု အဝဲဟ့ၣ်ဒုးလီၤဝဲဒၣ်အဖိခွါချံတဂၤတခိၣ်လီၤဒုဒီး ပျၢ်တဂၤတဘ့ၣ်ယၤနီၤ. ဒီးဖဲလီၤဒုဒီး အဝဲဒုသၢဂၤန့ၣ်ဒု ပၢ်တဲအီၤယ့ၣ်လံနီၤ, ပၢ်တဲအီၤအံၤဒု ဖိခွါသုဧၢတဲ, အံၤဒုသုကလဲၤဃုသုမါအဂီၢ်ဒုဒီး လၢသုကစၢ်ဆိကမိၣ်န့ၣ်ယၤနီၤ, ဒီးသုကလဲၤဃုသုဖိသုမါလၢအဆိအချ့ သုကဟဲက့ၤကိးန့ၢ်သးလီၤဒု သးကဒိးတ့ဒိးဖျီက့ၤသုနီၤ. တဘျီဒုဒီး အဖိခွါသၢဂၤန့ၣ်ဒု တၢ်လၢအဒိၣ်ခံဂၤဒု ဘၣ်သးဟံးမၤလံ ဘၣ်သးထီၣ်ဝဲဒၣ်ကစီၤပၤလၢအပၢ်လီၢ်အဃိန့ၣ်ဒု တဘျီဒုဒီး အဝဲ အပၢ်ဟ့ၣ်ဒုးလီၤချံပျၢ်ဝံၤလီၤဒုဒီး အဝဲဟံးထီၣ်ဝဲလီၤဒု ဖဲလီၤဒုဒီး အဝဲသၢဂၤန့ၣ်ဒုလဲၤဝဲန့ၣ် လဲၤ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 လီၤဒု အတၢ်န့ၣ်လဲၤတုၤဝဲဒၣ်လၢကျဲ အိၣ်ဝဲတကုာ်နၤဧၢ, လဲၤတုၤဖဲကျဲတကုာ် တတုၤလၢကျဲမုၢ်ဖးယီၤယံၤဘၣ်နီၤ, လဲၤတုၤဝဲဖဲကျဲ တကုာ်လီၤဒုဒီး တၢ်န့ၣ်ဒီပုၢ်ဝဲၢ်သၢဂၤန့ၣ် တဲထီၣ်သးလံနီၤ, တဲဒၣ်အံၤဒု ပဒီပုၢ်ဝဲၢ်သၢဂၤလီၤတဲဝဲ, အဃိန့ၣ်ဒု မတၤဂၤကထီၣ်ကစီၤပၤလဲၣ်န့ၣ်ဒု ပကဘၣ်ဟးဃုပမါလီၤတဲ, အဃိန့ၣ်ဒုဒီး ခဲခါဒုဒီး ပကဘၣ်ခးထီၣ်ပပျၢ်လီၤနီၤ, ပချံၣ်ဒီးပပျၢ်ပကဘၣ်ခးလီၤ, ပမ့ၢ်ခးန့ၣ် ပှၤပိာ်မုၣ်လၢထၢန့ၢ်ပပျၢ်တဂၤဒုဒီး ကဘၣ်ကဲဒၣ်ပမါလီၤနီၤ, တဘျီဒုဒီး အဝဲ အကၠီလၢဒိၣ်လၢကတၢၢ်န့ၣ် အဝဲတဲဝဲန့ၣ် တဲဝဲအံၤဒု ပုၢ်သ့ၣ်ဧၢ တဲဝဲ, သုကဲသးပုၢ်အဃိန့ၣ် သုဘၣ်ကနၣ်ဆိသးကလုၢ် ဖဲပၢ်တအိၣ်လီၢ်ဒုတဲ, အဃိန့ၣ်ဒုဒီး ဖဲပဟဲတုၤဝဲတၢ်လီၢ်တလိၣ်ဒုဒီးတဲ, ပကပိာ်ဝဲဒၣ် ကျဲဂၤဘိဂၤဘိနီၤ, ဘၣ်မနုၤအဃိလဲၣ်န့ၣ်, တဘျီဒုဒီး တုၤမ့ၢ်ပအိၣ်ဝဲဒၣ်ကျဲတဂၤတဘိတဂၤတဘိလီၤဒုဒီး ပကဘၣ်ခးဝဲဒၣ် ပချံၣ်န့ၣ်သုနီၤ, တဘျီဒုဒီး မ့မ့ၢ်အပုၢ်သဒါဒုတဲအါတဲစှၤယံၤဘၣ်နီၤ, လၢအကၠီကတဲအီၤန့ၣ် အဝဲဒုကနၣ်ဝဲလီၤ, တဘျီဒုဒီး မ့မ့ၢ်လၢ အကၠီတဂၤတခီဒုဒီး အဝဲလဲၤဝဲဒၣ်လၢကျဲလၢအထွဲတကပၤန့ၣ်သုနီၤ, မ့မ့ၢ်လၢ အကၠီတၢ်ခၢၣ်သးတဂၤအီၤဒုဒီး အဝဲလဲၤဝဲဒၣ်လၢကျဲလၢအစ့ၣ်တကပၤနီၤ, မ့မ့ၢ်လၢ အပုၢ်သဒါတခီဒု အဝဲဒုလဲၤဝဲအမဲာ်ညါလီၤနီၤ, လဲၤဝဲတၢ်ကံၢ်သးတဘိန့ၣ်သုနီၤ, ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒုဟံးထီၣ်ဝဲဒၣ်ချံၣ်လီၤဒု ခးထီၣ်ဝဲဒၣ်လၢ တၢ်ကပၤထံးန့ၣ်နီၤ, ဒီးဖဲကလဲၤတုၤယံၤလီၤနၤဧၢ, တဘျီဒုဒီး ဖဲန့ၣ်ဒု အကၠီလၢအဒိၣ်ကတၢၢ်တဂၤန့ၣ် ခးဝဲချံၣ်ဝံၤတဘျီဒုဒီး အတၢ်န့ၣ်လဲၤတုၤညါဝဲဒၣ်လၢ ကစီၤပၤပျဲၢ်ခိၣ်ဆၢၣ်ဖးဒိၣ်တဂၤအဖိမုၣ်အိၣ်န့ၣ်နၤဧၢ, ဒီးလဲၤတုၤဝဲကစီၤပၤပျဲၢ်ခိၣ်ဆၢၣ်ဖိမုၣ်အိၣ်လီၤဒု ဖဲလီၤဒုဒီး အတၢ်န့ၣ်ဒု အဝဲအီၤဒုခးပျၢ်ဝံၤလီၤဒုဒီး အဝဲလဲၤဃုဝဲအပျၢ်န့ၣ် လဲၤဃုဝဲဒၣ်ပျၢ်လီၤဒုဒီး လဲၤထံၣ်ဝဲဒၣ်လၢကစီၤပၤ အပျဲၢ်ခိၣ်ဆၢၣ် အဖိမုၣ်ဖီၣ်ဃာ်ဝဲဒၣ် အပျၢ်န့ၣ်သုနီၤ, တဘျီဒုဒီး အဝဲလဲၤဃီၤလီၤဒုဒီး လဲၤသံကွၢ်သံဒိးဝဲဒၣ်တၢ်ပိာ်မုၣ်န့ၣ်, လဲၤသံကွၢ်လီၤဒုဒီး တၢ်ပိာ်မုၣ်သနာ်က့ တၢ်ဖဲပျၢ်လိၤဟီဒု ခိၣ်ဖၢၣ်လၢအဝဲကွဲးလီၤသးဒုအိၣ်ဝဲနီၤ, ဘၣ်မနုၤအဃိလဲၣ်န့ၣ် ခိၣ်ဖၢၣ်တဘ့ၣ်န့ၣ် အလိၤဟီဒု အဝဲကွဲးအီၤလၢပှၤလၢန့ၢ်ဘၣ်ဝဲဒၣ်ပျၢ်တဂၤလၢ်လၢ်န့ၣ်ဒုဒီး အဝဲကဘၣ်ကဲဝဲဒၣ်အမါနီၤ, ဒီးအဃိန့ၣ်ဒု လၢပျၢ်လိၤခိၣ်ဖၢၣ်ဖိတကဲန့ၣ် အိၣ်အဃိန့ၣ်ဒုဒီး အဝဲဒုကဘၣ်တီဝဲဒၣ်လီၤတၢ်အၢၣ်လီၤယံၤလီၤနီၤ, တဘျီဒုဒီး ဖဲလီၤဒု ကစီၤပၤဖိခွါဝဲၢ်ကိာ်န့ၣ်ဒုဒီး အဝဲထံၣ်အတၢ်ပိာ်မုၣ်န့ၣ်ဒု ထၢန့ၢ်ဝဲဒၣ် အပျၢ်အဃိန့ၣ်ဒုဒီး အဝဲဒု တဲဝဲဒၣ်တၢ်ပိာ်မုၣ်န့ၣ်နီၤ, တဲဒၣ်အံၤဒု နကဘၣ်ကဲန့ၢ်သးသးမါ တဲဝဲ, ဘၣ်မနုၤအဃိလဲၣ်န့ၣ် တၢ်လၢသးတချုးဟဲဘၣ်န့ၣ်ဒု သးအၢၣ်လီၤသးလၢသးပၢ်မဲာ်ညါန့ၣ်ဒုဒီး ပှၤလၢအထၢန့ၢ်သးပျၢ်တဂၤဒုဒီး ကဘၣ်ကဲန့ၢ်သးမါအဃိန့ၣ်ဒု တဘျီဒု ပှၤလၢအထၢန့ၢ်သးပျၢ်တဂၤဒု ကဲဒၣ်နၤအဃိန့ၣ်ဒုဒီး နကဘၣ်ကဲန့ၢ်သးမါနီၤ, ဒီးဖဲလီၤဒုဒီး ကစီၤပၤလၢအဂၤတဂၤ ပျဲၢ်ခိၣ်ဆၢၣ် အဖိမုၣ်တခီဒုဒီး အဝဲဒုးသူၣ်ခုသးခုဝဲန့ၣ်, သူၣ်ခုသးခုတဘျီဒု အဝဲတဲဝဲဒၣ်ကစီၤပၤဖိခွါန့ၣ်သုနီၤ, တဲဒၣ်အၢ တဲ ဒီးမ့ၢ်ဘၣ်ကဲန့ၢ်နမါဒီးတဲ တဘၣ်နီတမံၤဘၣ်နီၤ, ဒီးဖဲလီၤဒုဒီး အဝဲသ့ၣ်ကွၢ်လိာ်သးဒီးဂ့ၤယဲၢ်အဃိန့ၣ်ဒုဒီး တုၤမ့ၢ်လၢအဝဲကဘၣ်က့ၤဝဲဒၣ်လၢကစီၤပၤဝ့ၢ်မုၢ်နံၤမုၢ်သီကတုၤလီၤဒုဒီး အဝဲတဲဝဲဒၣ် ကစီၤပၤပျဲၢ်ခိၣ်ဆၢၣ်ဖိမုၣ်န့ၣ် တဲဒၣ်အၢ တဲဝဲ မ့ၢ်ယဲန့ၣ်ဒုဒီး တုၤမ့ၢ်လၢသးကက့ၤမုၢ်နံၤမုၢ်သီကဘၣ်လီၤဒုဒီး နကဘၣ်က့ၤပိာ်သးခံနီၤ, တဘျီဒုဒီး အဝဲလဲၤထီၣ်ဝဲဒၣ်လၢ ပှၤဟံၣ်ပူၤလီၤဒုဒီး ဖဲဆၢကတီၢ်ဒီး အဝဲအိၣ်ဝဲဖဲပှၤဟံၣ်ပူၤန့ၣ်နီၤ, မ့မ့ၢ်လၢအကၠီခံဂၤတဂၤတခီဒီး အဝဲခးဝဲဒၣ်အပျၢ်န့ၣ်နီၤ, လဲၤခးဝဲဒၣ်အပျၢ်ဒီး လဲၤဘၣ်မၤဝဲဒၣ်လၢ သၢထံၣ်ဖးဒိၣ်တဂၤအဟံၣ်ခီၣ်ထံးန့ၣ်ပူၤလီၤနီၤ, လဲၤတုၤဝဲဒၣ်သၢထံၣ်ဖးဒိၣ်တဂၤန့ၣ် ဟံၣ်ခီၣ်ထံးလီၤဒီး သၢထံၣ်ဖိမုၣ်အီၤဒုဒီး အဝဲထံၣ်ဝဲပျၢ်လီၤဒုဒီး အဝဲဟံးထီၣ်ဝဲပျၢ်လီၤဒု ဖဲလီၤဒုဒီး အဝဲကွၢ်လီၤဒီးခိၣ်ဖၢၣ်တဘ့ၣ်န့ၣ်လိၤယလီၤနီၤ, ကွၢ်လီၤဒုဒီး သ့ၣ်ညါဝဲဒၣ်လံနီၤ, ဘၣ်မနုၤအဃိလဲၣ်န့ၣ် တၢ်ခိၣ်ဖၢၣ်လိၤအီၤဒုဒီး ကွဲးလီၤသးလၢပှၤမ့ၢ်ထၢဘၣ်ပျၢ်တဂၤဂၤဒု ကဘၣ်ကဲဝဲဒၣ်အမါအဃိန့ၣ်ဒုဒီး အဝဲသ့ၣ်ညါဝဲအဃိန့ၣ်ဒုဒီး ကၠိလီၤဒု ကစီၤပၤဖိခွါခံဂၤတဂၤန့ၣ်ဒုဒီး အဝဲလဲၤတုၤဝဲဒၣ်လၢသၢထံၣ်တဂၤန့ၣ် ဟံၣ်ခီၣ်ထံးလီၤနီၤ, လဲၤတုၤလီၤထံၣ်ဝဲဒၣ်သၢထံၣ်ဖိမုၣ်န့ၣ်ဒု အဝဲဖီၣ်ထီၣ်ဝဲဒၣ်ပျၢ်လီၤဒုဒီး အဝဲတဲဝဲန့ၣ်နီၤ, တဲဒၣ်ဒ့မုၣ်ဧၢ တဲဝဲ, အံၤဒု ပှၤလၢအထၢသးပျၢ်တဂၤဒု မ့ၢ်နၤအဃိန့ၣ်ဒုဒီး နကဘၣ်ကဲသးမါ တဲဝဲ, အဃိန့ၣ်ဒုဒီး နကဘၣ်လဲၤပိာ်သးခံနီၤ, ဒီးတုၤမ့ၢ်လၢသးက့ၤလၢသးခူသးဝ့ၢ်မုၢ်နံၤမုၢ်သီမ့ၢ်ဘၣ်ဒုဒီး နကဘၣ်လဲၤပိာ်သးခံ နကဘၣ်လဲၤဖျီသးသးလီၤသးနီၤ. သနာ်က့ဒုးသၢထံဖိမုၣ်ဒုး သူၣ်ခုသးခုဝဲန့ၣ် န့ၢ်ဘၣ်ကစီၤပၤဖိခွါအဃိန့ၣ်ဒုး တဘျီဒုးဒီး ဖဲလီၤဒုးဒီး အဝဲသ့ၣ် လဲၤအိၣ်ဒီးဝဲဖဲသၢထံဟံၣ်န့ၣ်နၤဧၢ, လဲၤအိၣ်ဒီးသၢထံဟံၣ်လီၤ. မ့မ့ၢ်လၢ အပုၢ်သဒါတခီဒုးဒီး အဝဲဒုးလဲၤဝဲဒၣ်ကျဲလၢတၢ်ခၢၣ်သးတဘိလီၤဒုးဒီး ဖဲဆၢကတီၢ်အဝဲခးဝဲဒၣ်ချံၣ်ယဲနီၤ. ခးဝဲဒၣ်ချံၣ်လီၤဒုး အပျၢ်န့ၣ်ဒုး တၢ်န့ၣ်ဒုးလဲၤဖျိးဖဲလဲၣ်ဒုး အဝဲတသ့ၣ်ညါဘၣ်နီၤ. သနာ်က့န့ၣ်ဒုးဒီး အဝဲဟးဃုဝဲဒၣ်အပျၢ်တဘိန့ၣ်သုနီၤ. ဟးဃုဟးဃုဟးဃုလီၤဒုး အဝဲလဲၤဝဲဒၣ်လၢထံကမါတဖျၢၣ်ကပၤနီၤ. လဲၤတုၤဝဲထံကမါတဖျၢၣ်ကပၤလီၤဒုးဒီး ဖဲလီၤဒုးဒီး အဝဲဟးဃုဝဲဒၣ်အပျၢ်န့ၣ် ဟးဃုဝဲဒၣ်အပျၢ်လီၤဒုးဒီး ဖဲလီၤဒုးဒီး အဝဲထံၣ်ဝဲဒၣ်အပျၢ်န့ၣ်လၢ ထိၣ်ပှၢ်မိၢ်တဘ့ၣ် အဝဲအ့ၣ်တံၢ်ဃာ်ဝဲဒၣ်ပှၤပျၢ်တဘိန့ၣ်ဃဲနီၤ. ဒီးဖဲလီၤဒုးဒီး အဝဲဒုးကွၢ် တၢ်ထိၣ်ပှၢ်မိၢ်တဘ့ၣ်ဒီး ဘၣ်မနုၤအတၢ်အ့ၣ်တံၢ်ဃာ်မးလၢ သးပျၢ်တဘိလဲၣ်နီၤ. ဒီးခဲအံၤဒုးဒီး သးဟးဃုသးမၤဒီး ဟးဃုအမၤဒီး အံၤဒုးထံၣ်ဝဲဒၣ်လၢထိၣ်ပှၢ်မိၢ်တဘ့ၣ်အ့ၣ်တံၢ်ဃာ်ဝဲဒၣ်အပျၢ်အဃိန့ၣ်ဒုး အဝဲ အသးဒုးဆီတလဲယလီၤနီၤ. တဘျီန့ၣ် ဆီတလဲသနာ်က့ဒီး အဝဲမၤတဘၣ်ဘၣ် လဲၤဃီၤဝဲဒၣ်လၢထိၣ်ပှၢ်မိၢ်ကပၤန့ၣ် လီၤအဝဲလဲၤတဲဒၣ် ထိၣ်ပှၢ်မိၢ်တဲဝဲ ဟ့ၣ်ဒုးက့ၤသး သးပျၢ်တဘိအံၤမးနီၤ. ဒီးဖဲလီၤဒုးဒီး မ့မ့ၢ်ထိၣ်ပှၢ်မိၢ်တခီဒီး အဝဲဒုးကွၢ်ထီၣ်ဝဲဒၣ် စီၤပၤဖိသဒါမဲာ်လီၤဒုးဒီး အဝဲတဲဝဲယလီၤနီၤ. တဲဒၣ် စီၤပၤဖိသဒါဧၢ တဲဝဲ အံၤဒုး တၢ်လၢပျၢ်တဘ့ၣ်ဒုးဒီး နကဟံးက့ၤအဂီၢ်န့ၣ်ဒုးဒီး တချုးလၢနဟံးက့ၤဘၣ်ဒုး နကဘၣ်အဲၣ်လိာ်သးနီၤ, နကဘၣ်ဖျီသးလိာ်သးလီၤ. မ့မ့ၢ်စီၤပၤဖိသဒါတခီဒီး အဝဲတဲဝဲန့ၣ် အါတဲထိၣ်ပှၢ်မိၢ်ဧၢ တဲသးဖျီသးနၤသ့ဝဲလဲၣ်တဲဝဲ, နကဲလၢတၢ်ဖိတၢ်လံၤဒီး သးဝဲဒၣ်သးကဲလၢပှၤကူပှၤကညီ သးဖျီသးနၤတသ့ဘၣ်နီၤ. သနာ်က့န့ၣ်ဒုးဒီး ဖဲလီၤဒုးဒီး မ့မ့ၢ်ထိၣ်ပှၢ်မိၢ်တခီဒီး အဝဲဒုးအဲၣ်ဒိးဖျီသး တၢ်ထိၣ်ပှၢ်မိၢ်အီၤဒီး အဝဲကဲပှၤကူပှၤကညီအံၤလီၤ. ခီဖျိတၢ်ဆိၣ်ဃီၣ်အဃိန့ၣ်ဒုးဒီး အဝဲကဲအီၤလၢထိၣ်ပှၢ်မိၢ်နီၤ. ဒီးဖဲလီၤဒုးဒီး ထိၣ်ပှၢ်မိၢ်တခီဒီး အဝဲတဲအီၤယလီၤဒီး တဲဒၣ်စီၤပၤဖိဒါဧၢတဲ, မ့ၢ်ကဲန့ၣ်ဒုးဒီး လၢနခိၣ်ဖၢၣ်လိၤဒုးဒီး နကွဲးပှၤလၢအဝဲထၢဝဲဒၣ် နပျၢ်တဘိအံၤတဂၤလၢ်လၢ်န့ၣ်ဒုးဒီး ကဘၣ်ကဲဝဲဒၣ်နမါဒီး ခါခါဒုးဒီး သးထၢန့ၢ်ဒီးတဲ, ဒီးနတဟံးလိာ်သးဘၣ်ဒီး နၤဒီးနတၢ်အၢၣ်လီၤဒီး နပၢ်ဒီးတတီဘၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢစီၤပၤဖိသဒါတခီဒီးဆိကမိၣ် တၢ်အံၤဒုးမ့ၢ်လီၤက့နီၤ. သနာ်က့ထိၣ်ပှၢ်တဘ့ၣ်ဒီး အဝဲကွၢ်ထီၣ်အမဲာ်ဒီး တဲမးတၢ်လၢဒ်သိးအဝဲတဲဒၣ်ပှၤကျိာ်ဘၣ်အဃိန့ၣ်ဒုးဒီး အဝဲကနၣ်လီၤအါအီက့နီၤ, လီၤကမၢကမၣ်လၢအဂီၢ်က့နီၤ. သနာ်က့ဒီး အဝဲမၤဝဲတဘၣ်ဘၣ် ဒ်တၢ်အၢၣ်လီၤအပၢ်အသိးန့ၣ်ဒုးဒီး အဝဲတဲဒၣ်ထိၣ်ပှၢ်မိၢ်န့ၣ် တဲဒၣ်အၢ တဲထိၣ်ပှၢ်မိၢ်ဧၢ တဲဝဲ မ့ၢ်ယဲန့ၣ်ဒုးဂ့ၤလံတဲဝဲ, နအဲၣ်ဒိးဖျီသးသးလီၤ သးဒုးတဲနဖျီသးန့ၣ်လီၤတဲဝဲ, သးကဖျီသးနၤဒၣ်ဝဲတဲဝဲ. ဒီးဖဲလီၤဒုးဒီး အဝဲတဲထိၣ်ပှၢ်မိၢ်အံၤဒုး မ့ၢ်ယဲန့ၣ်ဒုး သးမ့ၢ်က့ၤမုၢ်နံၤမုၢ်သီမ့ၢ်ဘၣ်ဒုးဒီး နကဘၣ်က့ၤပိာ်သးခံနီၤ. တဘျီဒုးဒီး အဝဲသ့ၣ်အိၣ်ဒီးထိၣ်ပှၢ်မိၢ်န့ၣ်နီၤ. ဒီးအိၣ်ဝဲဒၣ်တုၤမ့ၢ်မုၢ်နံၤမုၢ်သီဘၣ်တဘျီဒုး ဖဲလီၤဒုးအကၠီခံဂၤန့ၣ်ဒုးက့ၤလံနီၤ, က့ၤတုၤလံ က့ၤကွဲဒၣ်လီၤအမါတဂၤတဂၤန့ၣ်. မ့မ့ၢ်လၢအပုၢ်သဒါသနာ်က့ဒီး အဝဲကွဲထီၣ်ဝဲထိၣ်ပှၢ်မိၢ်လီၤဒုးဒီး အဝဲက့ၤဝဲယလီၤနီၤ. က့ၤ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 တုၤဝဲဒၣ်လၢအခိၣ်အဝ့ၢ်ပူၤန့ၣ်, က့ၤတုၤဝဲဒၣ်လၢအခိၣ်အဝ့ၢ်တဘျီဒီး ပှၤပၢ်ထံၣ်လီၤဒီး အပၢ်သူၣ်ခုသးခုန့ၣ် အဖိခွါသၢဂၤဒုးလဲၤဃုမၤဘၣ်လံအဃိန့ၣ်ဒုးဒီး အဝဲဒုးသးခုဝဲဒိၣ်မးနီၤ အပၢ်တခီဒီး ဘၣ်မနုၤအဃိလဲၣ် ခီဖျိလၢ ပှၤထီၣ်လၢအလီၢ်ဒီးကအိၣ်ဝဲန့ၣ်သုနီၤ အဝဲဒီးသးအီၤဒီးပှၢ်လံအဃိန့ၣ်ဒုး ဒီးဖဲလီၤဒုးဒီး အဝဲထံၣ်ထီၣ်ဝဲဒၣ်အဖိခွါသၢဂၤလီၤဒုးဒီး ကွၢ်ဝဲဒၣ်လၢအဖိသဒါန့ၣ် အဖိသဒါတဂၤဒီး ပှၤဟဲက့ၤကွဲပှၤမါဒီး ပှၤဟဲက့ၤကွဲလၢပှၤကူပှၤကညီ အဝဲဟဲက့ၤကွဲလၢတၢ်ဖိတၢ်လံၤဒီးကကလဲၣ်နၤ တဘျီဒုးဒီး အဝဲဆိကမိၣ်တဘၣ်ဘၣ် သနာ်က့န့ၣ်ဒုးဒီး ဒ်အဝဲဖိအၢၣ်လီၤလၢပှၤလၢထၢနဲၣ်အပျၢ်တဂၤလၢ်လၢ်တခီဒုးဒီး အဝဲကဖျီသးအဃိန့ၣ်ဒုးဒီး အဝဲတတဲအါတဲစှၤယံၢ်ဘၣ်နီၤ ကစီၤပၤန့ၣ် ဒီးဖဲလီၤဒုးဒီး အဝဲတဲဝဲဒၣ် အပှၤထံဖိကီၢ်ဖိန့ၣ်သုနီၤ ဒုးသ့ၣ်ညါလီၤဝဲဒၣ်ပှၤထံဖိကီၢ်ဖိလီၤဒုး တဲဒၣ်အံၤဒုး ကဘၣ်ဖျီဝဲဒၣ်အဖိခွါနီၤ ဘၣ်မနုၤအဃိလဲၣ် အဖိခွါန့ၣ် ဟဲက့ၤကိးဝဲဒၣ်အမါလံအဃိန့ၣ်ဒုးဒီး ကဘၣ်ဖျီဝဲဒၣ်လီၤနီၤ ဒီးဖဲလီၤဒုးဒီး အဝဲသ့ၣ်တဲဒီးဝဲမုၢ်နံၤမုၢ်သီသ့ၣ်ဝဲမုၢ်နံၤမုၢ်သီလၢအဂ့ၤတဘျီဒုး တုၤမ့ၢ်လၢမုၢ်နံၤမုၢ်သီသ့ၣ်တဖၣ်န့ၣ် တုၤလီၤဒုးတဘျီန့ၣ်ဒုးဒီး အဝဲဒုးစးထီၣ်ဖျီဝဲဒၣ်အဖိခွါသၢဂၤန့ၣ်လံနီၤ ပှၢ်ဖျီဝဲဒၣ်အဖိခွါသၢဂၤန့ၣ်ဒုး မ့မ့ၢ်အဖိခွါလၢအဒိၣ်ခံဂၤန့ၣ်ဒုး ကၠီတလၢ်ဧဲ ဘၣ်မနုၤအဃိလဲၣ် ခီဖျိအဝဲန့ၢ်ပှၤပိာ်မုၣ်လၢအဒိၣ်တၢ်ဂ့ၤဒိၣ်တၢ်ဝါ မ့ၢ်ပှၤကူပှၤကညီအဃိန့ၣ်ဒုးဒီး လၢအပုၢ်မဲာ်ညါဒုးကၠီတလၢ် ပှၢ်နံၤဆဲးအံၤဘၣ်အပုၢ်န့ၣ်နီၤ တဲပၠးဝဲဒၣ်အပုၢ်တဲအၢ တဲပုၢ်ဒါဧၢ တဲဝဲ ဒီးပှၤန့ၢ်ဘၣ်လၢပှၤကူပှၤကညီန့ၣ် န့ၢ်ဘၣ်လၢထိၣ်ဖိလံၣ်ဖိတဲ နကမၤမနုၤလဲၣ် တဲဝဲ ပှၤ နဆဲးဖၠးမၠါ ဟါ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  ယပှၤဖဲလီၤဒီးအပုၢ်ဒုး တၢ်န့ၢ်ဘၣ်ဝဲဒၣ်အမါလၢထိၣ်ပှၤမိၢ်အဃိန့ၣ်ဒုးဒီး မၤဝဲတဘၣ်ဘၣ်နီၤ ဒီးဆိကမိၣ်ဝဲဒၣ်လၢတၢ်ဘူၣ်တၢ်ဝံၤလီၤ. ပှၤမ့မ့ၢ်လၢအကၠီခံဂၤန့ၣ်ဒုး ပှၤတဲဆဲးဖၠးတဲအၢတဲ ဒီးပုၢ်ဒါဧၢ တဲဝဲ နဲနပာ်သူၣ်ပာ်သးဘၣ်ယနီၤတဲ ဘၣ်မနုၤအဃိလဲၣ်န့ၣ် တၢ်လၢနဟးဃုနမါဒီး နဘၣ်ဟးဃုမးလၢထိၣ်ဖိလံၣ်ဖိတဲ ပှၤကူပှၤကညီတအိၣ်ယၤနီၤ ပှၤဖဲလီၤဒုးဒီး မ့မ့ၢ်လၢအပုၢ်တခီဒီး ပှၤကၠီတဲအီၤဆဲးဒိၣ်တလၢအဃိန့ၣ်ဒီး အဝဲတဲဝဲဒၣ်ကၠီန့ၣ် တဲဒၣ်ကၠီဧၢတဲ ဒီးသးတၢ်ဘူၣ်တၢ်ဝံၤဒံးအဃိန့ၣ်ဒုးဒီး တဲသးကဝံဒၣ်ဝဲတဲဝဲ တလိၣ်တဲသးဒ်န့ၣ်ဘၣ်နီၤ. ဒီးဖဲလီၤဒုးဒီး ပှၤဖဲပှၤဖျီသးဆၢကတီၢ်န့ၣ်ဒုး မ့ၢ်အကၠီခံဂၤန့ၣ်ဒုး မၤဆဲးအီၤဒီးပှၤယလီၤနီၤ. ဒီးအတၢ်န့ၣ်ဒုး အိၣ်ဝဲဒၣ်ယံာ်ထီၣ်ယံာ်ထီၣ်ဖျီသးဝံၤတဘျီဒီး တၢ်ဖျီဝဲဒၣ်နွံနံၤနွံနၤန့ၣ်ဒုး လီၤဘီလီၤမုၢ်နီၤ ဖျီအဖိခွါသၢဂၤလၢတဘျီဃီဘၣ်အဃိန့ၣ်ဒုး တုၤမ့ၢ်ဖျီသးဝံၤတဘျီဒီး ဖဲလီၤဒုးဒီး အဝဲဒုး သၢဂၤန့ၣ်ဒုးဒီး က့ၤအိၣ်ဝဲဒၣ်လၢတဂၤလၢ အဟံၣ်အဟံၣ်န့ၣ်သုနီၤ. ဒီးအသ့အိၣ်လၢကစီၤပၤနိၣ်ပူၤလီၤနီၤ. သနာ်က့န့ၣ်ဒုးဒီး အိၣ်ဝဲဒၣ်လီၤ ကစီၤပၤတ့အီၤန့ၢ်ဝဲဒၣ်တၢ်လီၢ်တဂၤတခါတဂၤတခါနီၤ. သၢဂၤပုၢ်ဝဲၢ်န့ၣ်ဒုးဒီး ကွဲထီၣ်ဝဲဒၣ်လီၤအမါလီၤဒုးဒီး က့ၤအိၣ်ဝဲဒၣ်လၢကစၢ်ဒၢးကစၢ်ဒၢးန့ၣ်သုနီၤ. တုၤမ့ၢ်လၢအဝဲက့ၤအိၣ်ဝဲဒၣ်ကစၢ်ဒၢးလီၤဒီး ပှၤမ့မ့ၢ်လၢ အပုၢ်သဒါတခီဒီး အဝဲဒုးက့ၤဝဲဒၣ်လၢကစၢ်ဒၢးန့ၣ်ဒုး က့ၤဝဲဒၣ်လီၤထိၣ်ပှၤမိၢ်န့ၣ်သုနီၤ. ပှၤက့ၤထိၣ်ပှၤမိၢ် မ့ၢ်ထိၣ်ပှၤမိၢ်ဒုး တၢ်အဝဲသ့ၣ်ညါလီၤသးလၢအမ့ၢ်ပှၤကူပှၤကညီဒီး မ့ၢ်ပှၤကူပှၤကညီအဃိန့ၣ်ဒုးဒီး အဝဲသးတဆံးဘၣ်နီၤ. ဒီးက့ၤအိၣ်ဝဲဒီးဖဲ နူၢ်ထီၣ်ပြးသးန့ၣ်ဒုး ယံာ်ထီၣ်ယံာ်လီၤဒုး တဘျီဒုးဒီး အပၢ်တခီဒုး ကိးဝဲတၢ်အိၣ်ဖှိၣ်န့ၣ်သုနီၤ. ကိးအိၣ်ဖှိၣ်အဂီၢ်န့ၣ် ကိးဝဲတၢ်အိၣ်ဖှိၣ်တဘျီဒုး ဖဲလီၤဒုးဒီး အဝဲဒုးကိးဃုာ်ဝဲဒၣ်လီၤအဖိခွါသၢဂၤယဲနီၤ. ကိးဃုာ်ဝဲဒၣ်လီၤအဖိခွါသၢဂၤလီၤဒုး ဖဲလီၤဒုးဒီး အဖိခွါသၢဂၤန့ၣ်ဒုး လဲၤယလီၤနီၤ. ဒီးဖဲလီၤဒုးဒီး အဝဲတဲဒၣ်အဖိခွါန့ၣ်နီၤ, တဲဒၣ်ဖိခွါဧၢ တဲဝဲ အံၤဒုး သုဟးဃုသုမါဒီးဝံၤလံ သးဖျီသုအီၤဒီးဝံၤလံအဃိန့ၣ်ဒုးဒီး သုဟဲက့ၤအိၣ်လီၤသးဒုးဒီး ဖးယံာ်လံအဃိန့ၣ်ဒုးဒီး ခဲအံၤဆၢကတီၢ်ဒုးဒီး သးဝဲဒုး သးကဘၣ်ဟးအိၣ်ဖှိၣ်ဝဲဒၣ်လၢကစီၤပၤလၢအအိၣ်ဖှိၣ်ဝဲဒၣ်အလီၢ်န့ၣ်သုနီၤ. အဃိန့ၣ်ဒုးဒီး သးလိၣ်ဘၣ်ဝဲဒၣ်လၢ သုမါသ့ၣ်သၢဂၤန့ၣ်ဒုးဒီး ကထါန့ၢ်သး ဆ့ကၤလၢအကြၢးဘၣ်လိာ်သးတဘ့ၣ်ယါနီၤ. တဘျီဒုးဒီး ပှၢ်မ့မ့ၢ်လၢအကၠီခံဂၤန့ၣ်ဒုး ဆိကမိၣ်ထီၣ်ဝဲဃဲလီၤ. အဝဲဒုးအပုၢ်သဒါဒုး အမါလၢထိၣ်အဃိန့ၣ်ဒုးဒီး အဝဲဒုးကထါန့ၢ်အမံၤပှၢ်ဆ့ကၤဒုးတညီဘၣ်. အဃိန့ၣ်ဒုးဒီး ပဝဲပဒီပုၢ်ဝဲၢ်ခွါလၢဒိၣ်ခံဂၤဒုး ဝဲဒုး ပမါလၢပှၤကူပှၤကညီယါဒုး တယံာ်ဘၣ်ဒုးဘၣ်သ့ၣ်ဒုး ပပၢ်ဒုးကဒုးထီၣ်ဝဲလၢကစီၤပၤနီၤ. ပှၢ်ဖဲလီၤဒုးဒီး အဝဲသ့ၣ်ဆိကမိၣ်ဝဲဒၣ်က့လီၤနီၤ. သနာ်က့ဒုးတုၤမ့ၢ်လၢအပၢ်န့ၣ်တဲလီၤဒၣ် အဖိခွါဝံၤတဘျီဒီး အဖိခွါသၢဂၤန့ၣ်ဒုး က့ၤဝဲဒၣ်လၢကစၢ်ဒၢးကစၢ်ဒၢးန့ၣ်နီၤ. တက့ၤလီၤဒုးဒီး ဖဲလီၤဒုး မ့မ့ၢ်အပုၢ်သဒါတခီဒုး က့ၤဝဲတုၤလၢဒၢးဝံၤလီၤဒုးဒီး အဝဲသူၣ်တမုာ်သးတမုာ်ယဲဘၣ်နီၤ. သူၣ်တမုာ်သးတမုာ်အါလီၤဒုး မ့မ့ၢ်အမါထိၣ်ပှၤမုၣ်တခီဒုး ထံၣ်ဝဲဒၣ်အဝဲဟဲက့ၤသူၣ်တမုာ်သးတမုာ် မဲာ်လီၤကကဲအဃိန့ၣ်ဒုး တဘျီဒီးအဝဲသံကွၢ်ဝဲန့ၣ်နီၤ. သံကွၢ်ဒၣ်အံၤဒုး ဖုပှၢ်ဧၢ တဲဝဲ, ဒီးနဟဲက့ၤဒီးနသူၣ်တမုာ်နသးတမုာ်တဲ မ့ၢ်နဘၣ်မနုၤလဲၣ်နီၤ. ဒီးဖဲလီၤဒုးဒီး မ့မ့ၢ်ကစီၤပၤဖိသဒါဒုး အတၢ်ကိးလၢထိၣ်ပှၤမုၣ်လီၤနီၤ. အတၢ်တဲထိၣ်ပှၤမုၣ်ဧၢ ခဲခဲအံၤဒုး သးပၢ်ဒုးမၢဝဲဒၣ်လၢ နကထါန့ၢ်အီၤဆ့ကၤလၢအဝဲကြၢးဘၣ်လီၤအီၤနီၤ. အဃိန့ၣ်ဒုးဒီး သးဒုးသးသ့ၣ်ညါဝဲဒၣ်လၢနထါန့ၢ်အီၤတသ့ဘၣ်. ဘၣ်မနုၤအဃိလဲၣ် နဲနကဲထိၣ်ဖိလံၣ်ဖိအဃိန့ၣ်ဒုးဒီး တၢ်ဒ်န့ၣ်ဒုးနမၤတသ့ဘၣ်နီၤ. အဃိန့ၣ်ဒုးဒီး သးသးဆံးလၢနဂီၢ်ဒိၣ်မး. ဒီးဖဲလီၤဒုးဒီး မ့ၢ်ထိၣ်ပှၤမုၣ်တခီဒီး အတၢ်တဲအီၤယလီၤ, ဖုပှၢ်ဧၢ တလိၣ်သးဆံးဘၣ်နီၤ. တၢ်လၢနလိၣ်ဘၣ်န့ၣ်ဒုးဒီး သးကမၤလၢပှဲၤလီၤ. ဒီးခဲခါဒုးဒီး နတလိၣ်သူၣ်ကိၢ်သးဂီၤလၢသးဂီၢ်ဘၣ်နီၤ. ဒီးဖဲလီၤဒုး မ့မ့ၢ်လၢအကၠီခံဂၤန့ၣ်ဒုး က့ၤတုၤဝဲဒၣ်လၢအဟံၣ်လီၤဒုးဒီး အဝဲက့ၤတဲဝဲဒၣ်အမါလီၤဒုး ကၠီတလၢ်သုတဘျီဒုး ဒီးအမါသနာ်က့ဒုးဒီး အဝဲထါဝဲယလီၤနီၤ. တုၤမ့ၢ်လၢအဝဲမါထါလီၤဒုးဒီး တၢ်ပၢ်ဒီးသ့ၣ်ဝဲအီၤလၢအဝဲကဘၣ်ဟဲကၠီမုၢ်နံၤမုၢ်သီထဲန့ၣ်ထဲန့ၣ်ယဲနီၤ. ဒီးဖဲလီၤဒုး မ့မ့ၢ်ထိၣ်ပှၤမုၣ်တခီဒုး အဒၣ်န့ၣ်ဒုး အဝဲတဲဝဲဒၣ်အဝၤန့ၣ်နီၤ, တဲဒၣ်ဖုပှၢ်တဲ တလိၣ်သူၣ်ကိၢ်သးဂီၤဘၣ် က့ၤမံမုာ်မုာ်တခီတဲဝဲ, ဒီးသးကမၤဒၣ်ဝဲနီၤ. ဘၣ်မနုၤအဃိလဲၣ်န့ၣ် ဒ်နပၢ်ဟ့ၣ်နၤတၢ်ကလုၢ်အသိးန့ၣ် သးကမၤလၢပှဲၤဒၣ်ဝဲတဲ သးကိၢ်လၢသးဂီၢ်တဂ့ၤနီၤ. တဘျီဒုဒီး တုၤမ့ၢ်လၢမုၢ်နၤလၢအဃိန့ၣ်ဒုဒီး အဝၤသနာ်က့ဒီး က့ၤမံသနာ်က့န့ၣ် အဝဲဆိကမိၣ်ဝဲဒၣ်လၢအမါဂီၢ်လီၤနီၤ. ဘၣ်မနုၤအဃိလဲၣ်န့ၣ် တၢ်အမါအီၤဒု ကဲထိၣ်ဖိလံၤဖိအဃိန့ၣ်ဒု အမါဒုမၤဝဲတသ့ဘၣ်နီၤ. ဒီးသးကိၢ်ဝဲဒၣ်လၢအမါဂီၢ်လီၤ. ခဲမုၢ်ဆ့ၣ်ဒု မ့ၢ်တၢ်ဒုအမါထါဆ့ကၤကဝံၤယါနီၤ. ဘၣ်သ့ၣ်သ့ၣ်ဒု အဝဲဒုကမၤဝဲဒ်လဲၣ်နီၤ. အဝဲဆိကမိၣ်ဝဲတဘၣ်ဘၣ်နီၤ. ပှၤက့ၤမံညါက့ဒု မံဝဲတန့ၢ်ဒိၣ်ဒိၣ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် အဝဲသးကိၢ်လၢအမါဂီၢ်ဒိၣ်တလၢအဃိန့ၣ်ဒု ဒီးမ့မ့ၢ်ထိၣ်ပှၢ်မုၣ်တခီဒု တုၤမ့ၢ်လၢအဝဲ အဝၤန့ၣ်က့ၤနုာ်ဝဲဒၣ်လၢအဒၢးကိးပူၤလီၤဒုဒီး အဝဲဒု သ့ၣ်ညါဝဲဒၣ်လၢအဝၤမံဆၢကတီၢ်န့ၣ်သုနီၤ. တုၤမ့ၢ်လၢသ့ၣ်ညါဝဲဒၣ်လၢအဝၤမံဆၢကတီၢ်လီၤဒု တဘျီန့ၣ်ဒုဒီး အဝဲဒု ဘ့ၣ်လီၤက့ၤဝဲဒၣ်အဒံးန့ၣ် ဘ့ၣ်လီၤက့ၤဝဲဒၣ်အဒံးလီၤဒုဒီး အဝဲလဲၤထီၣ်ဝဲဒၣ်လၢတၢ်ချၢနီၤ. လၢအဟံၣ်မဲာ်ညါန့ၣ် လဲၤထီၣ်ဝဲဒၣ်လၢအဟံၣ်မဲာ်ညါတဘျီဒု ဖဲလီၤဒုဒီး တၢ်တဲဝဲဒၣ်ဒု ပှၤကွၢ်ထီၣ်ဝဲဒၣ်လၢမူခိၣ်န့ၣ်နီၤ. ကွၢ်ထီၣ်ဝဲဒၣ်မူခိၣ်လီၤဒုဒီး အဝဲဃ့ဝဲဒၣ်လံနီၤ. ဃ့ဝဲတၢ်န့ၣ် တဲဝဲဒၣ်အံၤဒု ကစၢ်သုဧၢ တဲဝဲ ခါဒုဒီး သးမံဘှၣ်လိၣ်ဘၣ်ဝဲဒၣ်ဆ့ကၤလၢ သးကထါန့ၣ်အဂီၢ်အဃိန့ၣ်ဒီး နကဟဲမၤစၢၤသးနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ထိၣ်ပှၢ်မုၣ်အီၤဒီး အဝဲကဲကစီၤပၤဖိမုၣ်ဒီး ကဲကစီၤပၤဖိမုၣ်အဃိန့ၣ်ဒု ဖဲန့ၣ်ဆၢကတီၢ်လီၤဒုဒီး အဝဲတဲထီၣ်ဒၣ်ယၢၤထီၣ်ဝဲဒၣ်ဒ်န့ၣ်အဃိန့ၣ်ဒီး တကၠိၢ်လီၤဒုဒီး တၢ်လၢအပျဲၢ်န့ၣ်အိၣ်ဝဲယံၤနီၤ. အပျဲၢ်အိၣ်တဘျီဒု ဖဲလီၤဒုဒီး တၢ်တဲဝဲဒၣ်အပျဲၢ်ခိၣ်ဆၢၣ်န့ၣ် ဟဲလီၤလီၤဒုဒီး အဝဲတဲဝဲဒၣ်န့ၣ်နီၤ. ဟဲလီၤတုၤလီၤဒု အဝဲတဲဒၣ်အံၤဒု ပျဲၢ်မုၣ်ဧၢ တဲဝဲ သးမံဘှၣ်ဒီးတၢ်လိၣ်ဘၣ်ဝဲဒၣ်ဆ့ကၤနီၤ. ဆ့ကၤလၢသးကထါန့ၣ်အဂီၢ်အဃိန့ၣ်ဒုဒီး သုကမၤလၢပှဲၤန့ၢ်သးထံၣ်. ပှၢ်ဖဲလီၤဒုဒီး ပျဲၢ်ခိၣ်ဆၢၣ်သနာ်က့ဒု အဝဲဒုဒ်ပှၤမံဘှၣ်လိၣ်ဘၣ်အသိးန့ၣ်ဒုဒီး အဝဲတဲကိၢ်တဂ့ၤတဲဝဲ တကၠိၢ်ဖိန့ၣ်ဒုဒီး သးကဟဲလီၤကၠီနၤဆ့ကၤနီၤ. တဘျီဒီး တကၠိၢ်ဖိလီၤဒုဒီး တၢ်တဲဒၣ်ပိၢ်န့ၣ်ဒု ထိၣ်ပှၢ်မုၣ်န့ၣ် အပျဲၢ်မုၣ်န့ၣ်ဒုဒီး ဟဲလီၤကၠီန့ၢ်ဝဲဒၣ် ထိၣ်ပှၢ်မုၣ်ဆ့ကၤယံလီၤနီၤ. တုၤမ့ၢ်လၢဟဲလီၤကၠီဝဲတုၤလီၤဒု ဖဲလီၤဒု ဟ့ၣ်လီၤထိၣ်ပှၢ်မုၣ်လီၤဒုဒီး ဖဲလီၤဒုဒီး ထိၣ်ပှၢ်မုၣ်န့ၣ်ဒု ဘိၣ်ထီၣ်ချ့ထီၣ်ဝဲလီၤဒု တၢ်နုာ်ဝဲဒၣ်လၢတၢ်ဘိၣ်န့ၣ် တၢ်နုာ်ဝဲတၢ်ဘိၣ်လီၤဒုဒီး ဘိၣ်တံၢ်ဝဲကးဘၢဝဲမၤဝဲကကနးနးန့ၣ်နီၤ. တဘျီဒုဒီး အဝဲပာ်ဖဲဟံၣ်မဲာ်ညါန့ၣ် အဝဲဒုက့ၤနုာ်ကဒါဒီးလၢဟံၣ်ကိးလီၤဒု အဝဲထီထီၣ်ကဒါဒီးအဒံးလၢလီၤကဲထီၣ်ကဒါထိၣ်ပှၢ်မုၣ်န့ၣ်နီၤ. ဒီးဖဲလီၤဒု အဝၤတသ့ၣ်ညါဘၣ်နီၤ. အဝၤတသ့ၣ်ညါဘၣ်လီၤဒု အဝဲတသီခံသီလီၤဒုဒီး ပၢ်ဒု ကိးက့ၤအီၤလံနီၤ. အပၢ်ကိးလၢကဘၣ်လဲၤဆှၢက့ၤဝဲဒၣ် ဆ့ကၤလၢအပၢ်လိၣ်ဘၣ်န့ၣ် တဘျီဒုဒီး ဖဲလီၤတၢ်တဂီၤန့ၣ်ဒု အဝဲဂဲၤထၢၣ်လီၤဒု ပှၢ်ဆိကမိၣ်ဝဲဒၣ် မ့ၢ်အမါဒု အတၢ်မၤန့ၢ်ဆ့ကၤကန့ၢ်ဧါနီၤ. ဒီးဖဲလီၤဒုဒီး အဝဲဒုထံၣ်ဝဲဒၣ်အဝၤဂဲၤထၢၣ်လီၤဒုဒီး အဝဲတဲဝဲဒၣ်အဝၤန့ၣ်နီၤ, တဲဒၣ်ဖုဘှၢ်ဝဲတဲဝဲ အံၤဒု နကွၢ်ကွၢ်ဖဲတၢ်မဲာ်ညါတၢ်ဒၢပူၤန့ၣ်တဲဝဲ ဒီးမ့ၢ်နပၢ်ကဘၣ်သူၣ်ဘၣ်သးယါနီၤ. တဘျီန့ၣ်ဒီး ဖဲလီၤဒု အဝဲအဝၤန့ၣ်ဂဲၤထၢၣ်အိးထီၣ်ကွၢ်ဃ့နၤ, အိးထီၣ်ကွၢ်လီၤဒီး ထံၣ်ဝဲဒၣ်ဆ့ကၤ အပၢ်ကးဆ့ကၤဒီး အဝဲဒုလဲၤဝဲဒၣ်လီၤပာ်လီၤ. ဘၣ်မနုၤအဃိလဲၣ် ဆ့ကၤတဘ့ၣ်ဒုဒီး တၢ်ထါအီၤဒု ဒ်သိးဒီး ထူဒီးပလဲယီၤသးလီၤဒုဒီး အဝဲဖျါဝဲကကြၢးကျိၤန့ၣ်နီၤ, အဝဲဒုလဲၤဝဲဒၣ်လီၤကစီၤပၤလီၤနၤ. ပှၢ်ဖဲလီၤဒုဒီး မ့မ့ၢ်လၢအဝၤတခီဒုသးခုဝဲပှၤန့ၣ်နီၤ. တဘျီဒု အဝဲတဲဝဲဒၣ်အမါန့ၣ်နီၤ, တဲဒၣ်ထိၣ်ပှၢ်မုၣ်ဖိဧၢ တဲဝဲ, ဒီးသးသးခုဒိၣ်မးနီၤ, ခီဖျိလၢသးပၢ်လိၣ်ဘၣ်နမၤလၢပှဲၤန့ၢ်သးအဃိန့ၣ်ဒုဒီး သးစံးဘျုးစံးဖှိၣ်ဘၣ်နၤဒိၣ်မးနီၤ. မ့မ့ၢ်ထိၣ်ပှၢ်မုၣ်တခီဒု အဝဲခီဖျိလၢအဝၤန့ၣ် စံးဘျုးစံးဖှိၣ်အဃိန့ၣ်ဒုဒီး အဝဲသူၣ်မုာ်သးမုာ်သူၣ်ခုသးခုယလီၤနၤ. ဒီးဖဲလီၤဒုဒီး တုၤမ့ၢ်ဆၢကတီၢ်ဘၣ်လီၤဒုဒီး အဝၤသနာ်က့ကၠီၤထီၣ်ဝဲဒၣ်တၢ်ဘိၣ်ဖိဒုဒီး လဲၤဝဲဒၣ်လၢအပၢ်အဟံၣ်ယလီၤနီၤ. လဲၤဝဲဒၣ်လၢအပၢ်ဟံၣ်လီၤဒုတဘျီဒု ပှၢ်သးပုၢ်ဝဲၢ်န့ၣ်ဒု မ့မ့ၢ်လၢအကၠီခံဂၤန့ၣ်ဒု တၢ်ဖးန့ၢ်ဖးကြၢးယဒီး တဘျီဒုဒီး အဝဲလဲၤတုၤဝဲဒၣ်လၢအပုၢ်မဲာ်ညါဒီးလံနၤ. လဲၤတုၤလီၤဒုဒီး ဖဲလီၤဒုဒီး အပၢ်တဲဝဲအီၤန့ၣ်နီၤ, အပၢ်တဲအီၤ ဖိခွါသု ပာ်လီၤသုတၢ်ဘိၣ်တထံၣ်မးနီၤ. ဒီးဖဲလီၤဒုဒီး အဝဲသ့ၣ်ပာ်လီၤလီၤဒု မ့မ့ၢ်လၢ အဖိခွါဝဲၢ်ကိဒုဆိကမိၣ် သးဝဲသးမါဒုထါတၢ်ကကနးနး ဆ့ကၤဒုဂ့ၤတလၢ်သုနီၤ. တဘျီဒုဒီး ဖဲလီၤဒုဒီး ကၠီၤပၤအီၤဒု တုၤမ့ၢ်လၢအဖိခွါန့ၣ် ပာ်လီၤဝဲတၢ်ဘိၣ်တဂၤဘိၣ်တဂၤဘိၣ်ဝံၤလီၤဒုဒီး အဝဲအိးထီၣ်ကွၢ်ဝဲ ဟံးထီၣ်ကွၢ်ဆ့ကၤန့ၣ်နီၤ. ဟံးထီၣ်ကွၢ်လီၤဒု ဖဲလီၤဒု ကွၢ်ဝဲဒၣ်လၢအဖိခွါဝဲၢ်ကိဆ့ကၤန့ၣ်နီၤ. ကွၢ်ဝဲဒၣ်လၢအဖိခွါဝဲၢ်ကိဆ့ကၤ အဒဲမုၣ်ဝဲၢ်ကိထါန့ၢ်အီၤန့ၣ်သုနီၤ. ကွၢ်လီၤဒုဒီး တဲဝဲဒၣ်အဖိခွါဝဲၢ်ကိန့ၣ် တဲအဖိခွါဧၢ တဲဝဲ ဒီးနမါထါန့ၢ်သးဆ့ကၤတဘ့ၣ်ဒု လဲၤဝဲဒၣ်လၢသးပျဲၢ်ခိၣ်ဆၢၣ်သ့ၣ်ကဟးအိၣ်ဖှိၣ်ကကးဝဲနီၤ. ဒီးဖဲလီၤဒုဒီး အဝဲဒုတကြၢးတဘၣ်လီၤကစီၤပၤဘၣ်နီၤ. ပှၢ်ဖဲလီၤဒုဒီး အတၢ်န့ၣ်ဒု အသးတမုာ်ယဘၣ်နီၤ ဖိခွါဝဲၢ်ကိးန့ၣ်ဒု ဒီးဒုကွၢ်ဒီးဝဲဒၣ်ခံဂၤတဂၤဒီးနီၤ. ခံဂၤတဂၤ ဆ့ကၤတခီဒုဒီး ဟံးထီၣ်လီၤဒုကွၢ်ဒီးဝဲလံနီၤ တဲဒၣ်ဖိခွါဧၢ တဲဝဲ နမါထါသးဆ့ကၤဒု လဲၤဝဲဒၣ်လၢသးပျဲၢ်လီၤမးနီၤ. ဒီးဖဲလီၤဒုဒီး ပှၢ် အဝဲဒုတလဲၤလၢအပၢ်အဃိ လဲၤလၢအပၢ်ပျဲၢ်အဃိန့ၣ်ဒုဒီး အဝဲသးတမုာ်အီၤယဘၣ်နီၤ. ဒီးမ့မ့ၢ်လၢအဖိသဒါတၢ်ဘိၣ်တခီဒုဒီး အဝဲအိးထီၣ်ကွၢ်လီၤဒုဒီး ဟံးထီၣ်ဝဲဒၣ်ဆ့ကၤန့ၣ်နီၤ. ဟံးထီၣ်ဆ့ကၤလီၤဒုဒီး အဝဲတဲဝဲဒၣ်န့ၣ် တဲဒၣ်ဖိဒါဧၢ တဲဝဲ အံၤ ဆ့ကၤတဘ့ၣ်ဒုလဲၤမၤလီၤသးလၢ တဲဝဲဘၣ်မနုၤအဃိလဲၣ်နၤတဲ ဒီးနမါဒီးထါမၤတၢ်ဂ့ၤမးတဘၢဘၢညါနီၤ. ဒီးဖဲလီၤဒုဒီး အဝဲဟံးထီၣ်ဝဲဆ့ကၤတဘ့ၣ် တၢ်ဆ့ကၤ ဒီးထူဒီးစ့ယီယါလီၤဒုဒီး အဝဲဖျါဝဲဒၣ်ကကြၢးကကျိၤန့ၣ်နီၤ. ပှၢ်ဖဲလီၤဒုဒီး တဲဒၣ်ဖိသဒါ တဲဒၣ်ဖိဒါဧၢ တဲဝဲ နမါထါသးဆ့ကၤတဘ့ၣ်ဒု လဲၤလီၤသးဒိၣ်မးလီၤ. ကြၢးလၢသးကဘၣ်ဟးအိၣ်ဖှိၣ်လၢ ကစီၤပၤကဒဲကဒဲကျါဒီး သးကဘၣ်ကၤလီၤ တဲဝဲ. ပှၢ်မ့မ့ၢ်အကၠီခံဂၤန့ၣ်ဒု နၢ်ဟူပျီန့ၣ် အကၠီခံဂၤသးပူၤညါ အီၣ်ပုၢ်ကသ့မးဒီးလၢန့ၣ်ဒု ဒီးဆိကမိၣ်ဝဲဒီးအပုၢ်တဂၤဒီး အမါလၢထိၣ်ပှၢ်မုၣ်ဒီး အဝဲထါမၤတၢ်သ့မးတဘၢဘၢ ဂ့ၤမးတဘၢဘၢဒီး အဝဲသးတမုာ်ဝဲဒၣ်အပုၢ်တဂၤန့ၣ်ဘၣ်နၤဧၢ. သးတမုာ်ဘၣ်သနာ်က့မၤတဘၣ်ဘၣ်. ဒီးဖဲလီၤဒုဒီး မ့မ့ၢ်လၢအပၢ်တခီဒီး အဝဲတဲဝဲလီၤဝဲဒၣ် အဖိခွါသၢဂၤန့ၣ်နီၤ တဲဒၣ်အံၤဒု သးဖိသဒါ အမါထါသးဆ့ကၤတဘ့ၣ်ဒု အလဲၤကြၢးလီၤသးအဃိန့ၣ်ဒုဒီး သးကဟ့ၣ်အီၤခိၣ်ဖးယါနီၤ. တဘျီဒုဒီး အဝဲဟ့ၣ်ဝဲဒၣ် အဒဲမုၣ်ခိၣ်ဖးထူကၠီတမၢယါနီၤ. တဘျီဒုဒီး မ့မ့ၢ်လၢအကၠီခံဂၤန့ၣ် သးတမုာ်ဘၣ်. လိၣ်ဘၣ်ဝဲဒၣ်လၢပှၤကဟ့ၣ်ဝဲဒၣ်အမါခိၣ်ဖးယါနီၤ. သနာ်က့န့ၣ်ဒု အမါဒု တၢ်ထါတၢ်မံၤပှၢ်တစဲးဒီး မံၤပှၢ်တစဲးဘၣ်လီၤဒုဒီး မံၤပှၢ်တဟ့ၣ်အီၤယဘၣ်နၤဧၢ. ဒီးမ့မ့ၢ်ထိၣ်ပှၢ်မုၣ်တခီဒုဒီး အဝဲထါတၢ်မံၤပှၢ်စဲးအဃိဒီး အမံၤပှၢ်ဟ့ၣ်ဒုးအဝဲခိၣ်ဖးနီၤ. ပှၢ်ဖဲလီၤဒုဒီး မ့မ့ၢ်လၢအဖိသဒါတခီဒု သူၣ်ခုသးခုနီၤ. တုၤမ့ၢ်သူၣ်ခုသးခုတဘျီဒု ဖဲလီၤဒုဒီး အဝဲတဲဝဲဒၣ်ပၢ်န့ၣ်နီၤ တဲဒၣ်ပၢ်ဧၢ တဲဝဲ ဒီးသးမါဒု မ့ၢ်နၢ်ဟူဝဲဒၣ်လၢ နအဲၣ်ဝဲဒၣ်ဆ့ကၤတဘ့ၣ် နဘၣ်သူၣ်ဘၣ်သးဝဲဆ့ကၤတဘ့ၣ်ဒု အဝဲကသးခုဝဲလဲၤကိးယလီၤနီၤ. မ့မ့ၢ်အကၠီခံဂၤန့ၣ်ဒု ကနၣ်ဝဲဒၣ်ပၢ်န့ၣ် ဘၣ်နၢ်ဆါဒိၣ်မးနီၤ. ဒီးဖဲလီၤဒုဒီး မ့မ့ၢ်တုၤလၢအဝဲသ့ၣ်လဲၤကၠီဝဲဆ့ကၤဝံၤ အပၢ်န့ၣ်ကွၢ်ဝံၤလၢာ်ဘျီဒု အပၢ်ဒုစဲးဝဲဒၣ်လၢအဖိသဒါအမါဆ့ကၤအဃိန့ၣ်ဒုဒီး ဖဲလီၤဒုဒီး အဝဲတဲဝဲဒၣ်အဖိသဒါန့ၣ် တဲဒၣ်ဖိသဒါဧၢ တဲဝဲ သးစံးဘျုးစံးဖှိၣ်ဘၣ်နၤဒိၣ်မး ခီဖျိလၢနန့ၢ်ဘၣ်နမါလၢအထါတၢ်သ့အဃိန့ၣ်နီၤ. ဒီးဖဲလီၤဒုဒီး အဝဲသ့ၣ်တဲအိၣ်သကိးတၢ်ဝံၤလီၤဒုဒီး ဖဲလီၤဒုဒီး အဝဲဟ့ၣ်ဒုးလီၤဝဲဒၣ် အဒဲမုၣ်သဒါခိၣ်ဖးဝံၤလီၤဒုဒီး ဖဲလီၤပှၤဒီပုၢ်ဝဲၢ်သၢဂၤန့ၣ်တခီဒုဒီး အဝဲက့ၤဝဲဒၣ်ဒီးလၢအကစၢ်ဟံၣ်ကစၢ်ဃီန့ၣ်သုနီၤ. ဒီးဖဲလီၤဒုဒီး အဝဲက့ၤလီၤဒုဒီး မ့မ့ၢ်ထိၣ်ပှၢ်မုၣ်အဝၤဒု ပှၤက့ၤဝဲတဘျီန့ၣ်ဒု နံၤတိၢ်န့ၣ် တ့သူၣ်ဖှံသးဖှံနၤ က့ၤကၠီန့ၢ်ဝဲအမါခိၣ်ဖးသ့ၣ်မနုၤန့ၣ် မ့မ့ၢ်အမါသနာ်က့ဒု ထံၣ်ဝဲဒၣ်လၢအဝၤဟဲက့ၤကၠီတၢ်လီၤဒုဒီး အဝဲသံကွၢ်ဝဲဒၣ်အဝၤန့ၣ်နီၤ. သံကွၢ်အဝၤလီၤဒုဒီး အဝၤသနာ်က့တဲအီၤယလီၤနီၤ. အဝၤတဲအီၤခီဖျိလၢ နထါဆ့ကၤသးပၢ်ဘၣ်သးအဃိန့ၣ် သးပၢ်ဟ့ၣ်နၤခိၣ်ဖးနီၤ. ဒီးဖဲလီၤဒုဒီး အဝဲသ့ၣ်ညါဝဲဒၣ်လၢအမံၤပှၢ်သ့ၣ်အဲၣ်အီၤအဃိန့ၣ်ဒုဒီး အဝဲဒုသူၣ်ခုသးခုနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒီး အဝၤဒုသးခုဝဲဒိၣ်လၢကတၢၢ်န့ၣ် သနာ်က့န့ၣ်ဒု ခီဖျိလၢအဝဲန့ၢ်ဘၣ်အမါလၢ ထိၣ်ဖိလံၣ်ဖိသနာ်က့န့ၣ် ခီဖျိလၢအဝဲမၤလၢပှဲၤန့ၢ်အပၢ်တၢ်လၢပှဲၤအဃိန့ၣ်ဒုဒီး အဝဲသးခုဝဲဒီး အဝဲစံးဘျုးကဒါဒီးဝဲဒၣ်အမါန့ၣ် တဲဒၣ်ထိၣ်ပှၢ်မုၣ်ဧၢ တဲဝဲ သးသးခုသးစံးဘျုးနၤဒိၣ်မး တဲဝဲ ခီဖျိလၢ နမၤလၢပှဲၤန့ၢ်သးတၢ်မုၢ်လၢ်အဃိန့ၣ်ဒုဒီး သးသးခု တဲဝဲ. ဒီးဖဲလီၤဒုဒီး ထိၣ်ပှၢ်မုၣ်ဒု န့ၣ်ကမှံဒီးသးခုဝဲဒၣ်လၢအသးအိၣ်တပှၢ်ယံၤဒီး တဘျီဒီး ဒီမါဝၤခံဂၤဒီး တဲနံၤတဲအ့နီၤ. ဒီးတုၤမ့ၢ်လၢမုၢ်နၤခီလီၤဒီး အဝဲသ့ၣ်မံဒီးဝဲန့ၣ် သနာ်က့န့ၣ်ဒု အဝဲတၢ်တဲဝဲဒၣ်ထိၣ်ပှၢ်မိၢ်ဒီးကစီၤပၤဖိသဒါအီၤဒု တမံဝဲဒၣ် ဒီးဖိတဖျၢၣ်ဃီဘၣ်နီၤ, မံဝဲဒၣ်ဂၤဖျၢၣ်ဂၤဖျၢၣ်လီၤ. တၢ်ထိၣ်ပှၢ်မိၢ်ဒီး အဝဲမ့ၢ်ပှၤလၢ ခီဖျိတၢ်ဆိၣ်ဃီၣ်အဃိန့ၣ်ဒီး အဝဲကဲဝဲထိၣ်အဃိန့ၣ်ဒီး အဝဲတမံဝဲတပူၤဃီဝဲဒၣ်လီၤ စီၤပၤဖိသဒါယံၤဘၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒု အိၣ်ဒီးဝဲဒၣ်တယံာ်တမီၢ်ယံၤဘၣ်နီၤ. အိၣ်ဒီးဝဲဒၣ်တယံာ်တမီၢ်ဘၣ်လီၤဒု စီၤပၤန့ၣ်ဒု ကူၣ်ထီၣ်ဒီးဝဲလံနီၤ. အဝဲဒုဘၣ်သးသ့ၣ်ညါဝဲဒၣ်ဒဲမုၣ်သၢဂၤန့ၣ်ဒု အတၢ်ပာ်သူၣ်ပာ်သးတၢ်အိၣ်သးသ့ၣ်တဖၣ်ယါနီၤ. တဘျီဒုဒီး ဖဲလီၤဒု အဝဲကိးဒီးဝဲဒၣ်ဖိခွါသၢဂၤန့ၣ်လံနၤဧၢ, တဲဒၣ်ဖိခွါသၢဧၢ တဲဝဲ အံၤဒု သးကတဲသုတဲဝဲ, ဘၣ်မနုၤအဃိလဲၣ်န့ၣ်, ဒီးသးအိၣ်ဘၣ်ဝဲဒၣ်ဒီးသးဒဲမုၣ်သၢဂၤဒုး ဖးယံာ်ဖးစၢၤအီၤလံတဲဝဲ, သနာ်က့န့ၣ်ဒုးဒီး သးတအီၣ်ဘၣ်ဒီးအစုလီၢ်ခီၣ်ခိၣ်နီတဂၤဒံးဘၣ်နီၤ. အဃိန့ၣ်ဒုး ဆၢကတီၢ်ခါခါဒုးဒီး သးအဲၣ်ဒိးသ့ၣ်ညါဝဲဒၣ် သးဒဲမုၣ်သၢဂၤန့ၣ် အဖီဒၣ်မ့ၢ်အစုလီၢ်ခီၣ်ခိၣ်ကမၤသးဒ်လဲၣ်န့ၣ်ဒုး, ခါခါဒုးဒီး သးအဲၣ်ဒိးမၢဝဲဒၣ်သုမါသၢဂၤန့ၣ်ဒုးဒီး ကချီန့ၢ်သးမံၤချီနီၤ. ဒီးဖဲလီၤဒုးဒီး မ့မ့ၢ်လၢထိၣ်ပှၤမုၣ်ဝါဒုး အပၢ်ဒုးဟ့ၣ်ဒုးဒီးတၢ်ကလုၢ်ဒ်န့ၣ်လီၤဒုး အဝဲဒုး သးဘၣ်ဖှီၣ်လီၤလံနီၤ. ပှၤဖဲလီၤဒုးဒီး အကၠီခံဂၤန့ၣ်ဒုး တဲဝဲဒၣ်လံနီၤ. အကၠီခံဂၤန့ၣ် တဲဝဲဒၣ် အု တဲဝဲ, တလိၣ်ဘၣ်ပၢ်ဧၢ တဲဝဲ, အံၤဒုး သးက့ၤမၢသးမါချီနီၤ. ဘၣ်မနုၤအဃိလဲၣ်န့ၣ် သးမါမ့ၢ်ပှၤကူပှၤကညီအဃိန့ၣ်ဒုးဒီး အဝဲချီဝဲမ့ၤချီသ့လီၤနီၤ. ဘၣ်မနုၤအဃိလဲၣ်န့ၣ် မ့မ့ၢ်လၢပုၢ်တဒါမါဒုး ဘၣ်သ့ၣ်ဒုး နတအီၣ်ဘၣ်မ့ၤချီဘၣ်နီၤ. အဝဲတဲဆဲးဝဲမါချုးလံနီၤ တၢ်ဒီပုၢ်ဝဲၢ်ခံဂၤန့ၣ်သ့ၣ်. သနာ်က့န့ၣ်ဒုး အပၢ်တခီဒုးတဲဝဲ ဝဲဒၣ်ဖိသၢဂၤန့ၣ်နီၤ တဲဒၣ်အၢ မ့ၢ်ယဲန့ၣ်ဒုးဂ့ၤလံတဲဝဲ, တလိၣ်ကိၢ်ဘၣ်တဲဝဲ, သုဒီပုၢ်ဝဲၢ်သၢဂၤန့ၣ်ဒုးဒီး သုက့ၤမၢဝဲသုမါချီသးမ့ၤချီဒီး ခဲမုၢ်ဆ့ၣ်လီၤဟဲကၠီၤန့ၢ်သးနီၤ. ဘၣ်မနုၤအဃိလဲၣ် ခဲမုၢ်ဆ့ၣ်န့ၣ်ဒုးဒီး သးကကိးဝဲတၢ်အိၣ်ဖှိၣ်ဖိတစဲးတမှဲၤယါနီၤ. ဒီးဖဲလီၤဒုးဒီး ဒီပုၢ်ဝဲၢ်သၢဂၤန့ၣ်ဒုးဒီး က့ၤဒီးဝဲဒၣ်လၢအဝဲသ့ၣ်ဒၢးတဂၤဒၢးန့ၣ်နီၤ. ဒီးမ့မ့ၢ်လၢ ထိၣ်ပှၤမုၣ်ဝါဒုး က့ၤဝဲ လီၤတၢ်သူၣ်ဘၣ်ဖှီၣ်သးဘၣ်ဖှီၣ်အံၤလီၤနၤဧၢ. က့ၤတၢ်သူၣ်ဘၣ်ဖှီၣ်သးဘၣ်ဖှီၣ်တဘျီဒုး ဖဲလီၤဒုးဒီး အဝဲက့ၤတုၤဒီးဝဲဖဲဟံၣ်မဲာ်ညါလီၤဒုးဒီး အမါဒုးကွၢ်ကၠိလီၤလံနီၤ. အမါကွၢ်ကၠိလီၤဒုးဒီး ဖဲလီၤဒုးဒီး အဝဲတဲဝဲန့ၣ်နီၤ တဲဒၣ် ဖုပှၢ်ဧၢ တဲဝဲ နဟဲက့ၤဒီးနသူၣ်တမုာ်နသးတမုာ် နဘၣ်မနုၤလဲၣ်နီၤ. အဃိန့ၣ်ဒုးဒီး နသူၣ်တမုာ်နသးတမုာ် နကတဲပၠးန့ၢ်သးမးနီၤ. ဒီးဖဲလီၤဒုးဒီး အဝဲတဲဝဲန့ၣ် တဲဒၣ်အၢ တဲဝဲ သးကတဲပၠးန့ၢ်နၤ တဲဝဲ ဘၣ်မနုၤအဃိလဲၣ်န့ၣ် ခါခါဒုးဒီး သးပၢ်ဒုးအဲၣ်ဒိးအီၣ်ဝဲဒၣ်မ့ၤချီလၢနချီန့ၢ်သးနီၤ. ဒီးခါခါဒုးဒီး သးသ့ၣ်ညါလၢဘၣ်သ့ၣ်ဒုးနချီန့ၢ်သးတသ့ဘၣ်. ဖဲလီၤဒုးဒီး ခီဖျိနကဲထိၣ်ဖိလံၣ်ဖိအဃိန့ၣ်ဒုးဒီး တညီလၢနဂီၢ်ဘၣ်နီၤ. ဒီးဘျီဒုးအဝဲတဲဝဲန့ၣ် တဲတလိၣ်ကိၢ်ဘၣ် တဲဖုပှၢ်ဧၢ တဲဝဲ သးတဲနၤလံမ့ၢ်ယါ တၢ်လၢသးအဂီၢ်န့ၣ် သးတလိၣ်သူၣ်ကိၢ်သးဂီၤတၢ်နီတမံၤမံၤဘၣ်. အဃိန့ၣ်ဒုးဒီး ဒ်နပၢ်လိၣ်ဘၣ်အသိးန့ၣ်ဒုးဒီး သးကမၤလၢပှဲၤနီၤ. ဒီးဖဲလီၤဒုးဒီး တဲဝဲဒၣ် အဝၤဝံၤလီၤဒုး အဝဲတဲထီၣ်ဝဲဒၣ်အဝၤန့ၣ် တဲဒၣ်ဖုပှၢ်ဧၢ တဲဝဲ ဒီးနဟဲက့ၤဒီးမုၢ်ဟါ မုၢ်လီၤလၢအဃိန့ၣ်ဒုးဒီး က့ၤမံက့ၤဂဲၤနလီၢ်နကျဲန့ၣ် တလိၣ်သူၣ်ကိၢ်သးဂီၤဘၣ် သးကမၤသးမူသးဒါနီၤ. ဒီးအဃိန့ၣ်ဒုးဒီး သးကမၤဒၣ်ဝဲနီၤ. ဒီးဘျီဒုးဒီး ဖဲလီၤဒုး အဝၤသနာ်က့ဒုးဒီး က့ၤမံဝဲဒၣ်လၢအလီၢ်အကျဲန့ၣ် က့ၤမံအလီၢ်အကျဲလီၤဒုး ဃၣ်ကျံၤကျိၤသးယၤဟီ ယၤဟီ ဆိကမိၣ်ဝဲမ့ၢ်တၢ်အံၤဒုး ထိၣ်ပှၤမုၣ်ဖိဒုး ချီန့ၢ်ယပၢ်မ့ၤချီဒုး ကသ့ယၤနီၤ ကကဲထီၣ်ယၤ အဝဲဒုးမ့ၢ်တကဲဘၣ်ဒုး ယကၠီခံဂၤဒုးကတဲဆါယၤနီၤ. ပှၢ်ဖဲလီၤဒုး အဝဲဃၣ်လ့လူၤသးဆိကမိၣ်ဝဲဒၣ်န့ၣ်နီၤ. မ့မ့ၢ်ထိၣ်ပှၤမုၣ်တခီဒုး တုၤမ့ၢ်လၢအဝၤက့ၤမံတဘျီဒုးဒီး အဝဲဘ့ၣ်ထီၣ်ဒီးအဒံးလံနၤဧၢ. ဘ့ၣ်ထီၣ်ဒီးအဝဲအဒံးလီၤဒုး ဖဲလီၤဒုးဒီး လဲၤထီၣ်ဒီးဝဲဒၣ်လၢဟံၣ်မဲာ်ညါန့ၣ် လဲၤထီၣ်ဒီးလၢဟံၣ်မဲာ်ညါလီၤဒုး ဒ်ညီနုၢ်အသိး အဝဲဃ့ထီၣ်ဒၣ်လၢကစၢ်အအိၣ်န့ၣ်နီၤ. ဒီးဖဲလီၤဒုးဒီး တၢ်တဲဝဲဒၣ်ဒီး အဝဲ ဒ်အတၢ်ပညိၣ်တိာ်ပာ်ဝဲအသိးန့ၣ်ဒုး အဝဲယၢၤထီၣ်ဘၣ်ဒီးဝဲဒၣ်အပျဲၢ်မုၣ်န့ၣ်နီၤ. ယၢၤဝဲဒၣ်အပျဲၢ်မုၣ်လီၤဒုးဒီး အပျဲၢ်မုၣ်န့ၣ်ဒုး ဟဲဂီၤတုၤဒီးလၢအအိၣ်လံနီၤ. ဟဲဂီၤတုၤလီၤဒုးဒီး ဖဲလီၤဒုးဒီး အဝဲတဲဝဲဒၣ်အပျဲၢ်ခိၣ်ဆၢၣ်န့ၣ် အပျဲၢ်ခိၣ်ဆၢၣ်မုၢ်ဘှၢ်န့ၣ် တဲဒၣ်အံၤဒုး သးကတဲနၤ တဲဝဲ သးမံၤဘှၢ်လိၣ်အီၣ်ဘၣ်သးဝဲဒၣ်မ့ၤချီအဃိန့ၣ်ဒုးဒီး နကချီန့ၢ်အီၤမ့ၢ်ကသ့ယၤနီၤ. ဒီးဖဲလီၤဒုးဒီး မ့မ့ၢ်လၢအပျဲၢ်မုၣ်ခိၣ်ဆၢၣ်တဂၤန့ၣ်တခီဒုး အဝဲတဲဝဲန့ၣ် တဲဒၣ်ဒီးပကစၢ်အမံၤပှၢ်အဲၣ်ဒိးအီၣ်ဒုးဒီး ပကမၤလၢပှဲၤယၤနီၤ. တဘျီဒုးဒီး ဖဲလီၤဒုး အတၢ်န့ၣ်လီၤမၢ်ဝဲတကၠိၢ်လီၤဒုး ဖဲလီၤဒုးဒီး ပှၤဟဲကၠီၤန့ၢ်ဝဲဒၣ်ထိၣ်ပှၤမုၣ်ဖိမ့ၤချီလံနီၤ. ပှၤဟဲကၠီလီၤဒီး ပှၢ်မ့ၤချီတခါဒီး နၢမူနၢဆှီနီၤ. ဒီးဖဲလီၤဒုးဒီး ပှၤအပျဲၢ်မုၣ်လၢန့ၣ် ဟီဒုးဟဲကၠီဝံၤလီၤဒုးဒီး အဝဲလီၤမၢ်လီၤယလီၤနီၤ. ဒီးဖဲလီၤဒုးဒီး ထိၣ်ပှၤမုၣ်ဖိန့ၣ်ဒုး ဖဲန့ၣ်ဆၢကတီၢ်ဒီး တၢ်အဝဲကဲထီၣ်ပှၤကူပှၤကညီအဃိန့ၣ် ဒိၣ်တၢ်ဂ့ၤဒိၣ်တၢ်ဝါယလီၤဒီး ဒီးဖဲလီၤဒုး အဝဲကၠီထီၣ်ဝဲဒၣ်မ့ၤချီလီၤဒုးဒီး အဝဲဟဲက့ၤပာ်နုာ်ဝဲဒၣ်လၢအဖၣ်ပူၤန့ၣ်သုနီၤ. ဘၣ်မနုၤအဃိလဲၣ် တၢ်မုၢ်ဝါလီၤဒုးဒီး အဝၤန့ၣ် ကဘၣ်လဲၤကၠီဝဲဒၣ်လၢအမံၤပှၢ်အိၣ်အဃိန့ၣ်ဒုး ဒီးဟဲက့ၤပာ်လီၤဝဲဖဲတၢ်မဲာ်ညါလၢဖၣ်ပူၤလီၤဒုးဒီး ဖဲလီၤဒုး မ့မ့ၢ်လၢအကစၢ်တခီဒုး က့ၤနုာ်ဝဲဒၣ်လၢဟံၣ်ပူၤလီၤဒုးဒီး က့ၤထီထီၣ်ဝဲဒၣ်အဒ့လၢထိၣ်ပှၢ်န့ၣ်သုနီၤ. သနာ်က့န့ၣ်ဒုး အဝဲမၤဝဲဘျီလၢန့ၣ်ဒုး အဝၤန့ၣ် တထံၣ်ထွဲခံနီတဘျီဘျီဘၣ်နီၤ. တထံၣ်ထွဲခံနီတဘျီဘျီဒီး အဝၤသနာ်က့ဒုး ဆိကမိၣ်ဝဲအီၤလၢထိၣ်ပှၢ်မးမးန့ၣ်နီၤ. ဒီးဖဲလီၤဒုးဒီး တၢ်တဲဝဲဒၣ်ဒီး မ့မ့ၢ်လၢအဝၤတခီဒီး အဝဲဒီးမုၢ်ဝါလီၤဒုးဒီး အဝဲမံဂဲၤထၢၣ်ဝဲန့ၣ် မ့ၢ်ဂဲၤထၢၣ်လီၤဒုဒီး အဝဲတဲဝဲဒၣ်အဝၤန့ၣ်နီၤ, ထိၣ်ပှၤမုၣ်န့ၣ် ခိးကွၢ်ဒၣ်ဝၤထီဘိလီၤ. ဒီးဖဲလီၤဒုဒီး အဝဲထံၣ်ဝဲဒၣ်အဝၤဂဲၤထၢၣ်လီၤဒု အဝဲတဲဒၣ်ဖုဘှါတဲဝဲ, အံၤဒု လၢနပၢ်လိၣ်ဘၣ်ဝဲဒၣ်မ့ၤချီန့ၣ်ဒုဒီး သးမၤလၢပှဲၤလံအဃိန့ၣ်ဒုဒီး တကၠိၢ်ဒုနလဲၤကၠီၤနုာ်အီၤတကသ့လီၤနီၤ. ဒီးဖဲလီၤဒုဒီး အဝဲဘိၣ်ထီၣ်ဝဲဒၣ်မၤထီၣ်ဝဲကကနးနးယလီၤနၤဧၢ. ဒီးဖဲလီၤဒုဒီး အဝၤသနာ်က့ဒု အိးထီၣ်ကွၢ်ဒၣ် မါချီန့ၢ်ဝဲဒၣ် ပၢ်မ့ၤချီန့ၣ်သုနီၤ, ပှၤနၢမူနၢဆှီန့ၣ်နီၤ, လီၤအီၣ်လီၤအီမး. တဘျီဒုဒီး ဖဲလီၤအဝဲနၢ်ထံၣ်ဝဲလီၤဒုဒီး အဝဲသူၣ်ခုသးခုယလီၤနၤ, သူၣ်ခုသးခုတဘျီဒု ဖဲလီၤဒုဒီး အဝဲတဲဝဲဒၣ် အမါန့ၣ်နီၤ, တဲဒၣ်အံၤ ထိၣ်ပှၤမုၣ်ဖိတဲဝဲ, ဒီးသးသးခုလၢနမၤလၢပှဲၤလီၤန့ၣ် သးတၢ်ခံဘျီတဘျီအဃိန့ၣ်ဒု သးသးခုဒိၣ်မးနီၤ. ဒီးဖဲလီၤဒုဒီး အဝဲတဲဝဲဒၣ်ထိၣ်ပှၤမုၣ်န့ၣ် တဲဒၣ်အံၤဒု ထိၣ်ပှၤမုၣ်တဲဝဲ, သးကက့ၤလီၤတဲဝဲ, သးကလဲၤလၢသးပၢ်အိၣ်လီၤတဲ, ဘၣ်မနုၤအဃိလဲၣ် တၢ်ဆၢကတီၢ်ဒီးဘူးထီၣ်လၢသးပၢ်ကဘၣ်အိၣ်ဖှိၣ်လံအဃိန့ၣ်ဒုဒီး သးပၢ်သနာ်က့ဒုဒီး အိၣ်ဖှိၣ်လီၤခ့ပှၤပျဲၢ်ဘီၣ်ဝံၤလီၤဒုဒီး အဝဲကဘုၣ်လီၤအီၣ်ဝဲဒၣ် မ့ၤချီယါနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု အဝဲဒုကၠီၤထီၣ်ဝဲဒၣ်မ့ၤချီန့ၣ်နီၤ, ကၠီမ့ၤချီလီၤဒုဒီး အဝဲလဲၤဝဲန့ၣ်, ဒီးဖဲအဝဲလဲၤဝဲဆၢကတီၢ်ခါန့ၣ်လီၤဒုဒီး အကၠီဒုလဲၤတုၤလီၤလံနီၤ တၢ်မဲာ်ညါန့ၣ်, အကၠီလဲၤတုၤလဲၤပာ်လီၤမ့ၤချီတကပၤတကပၤနီၤ. ဒီးဖဲလီၤဒုဒီး မ့မ့ၢ်လၢထိၣ်ပှၤမုၣ်အဝၤတခီဒုဒီး လဲၤဝဲတၢ်လီၢ်ခံလီၤ လဲၤပာ်လီၤဝဲယဲအံၤနီၤ, လဲၤပာ်လီၤဒုဒီး ဖဲလီၤဒုဒီး အပၢ်ဒု တၢ်အိၣ်ဖှိၣ်ဝံၤအဃိန့ၣ်ဒုဒီး အဝဲဒုလီၤဘဲယဲနီၤ, လီၤဘဲလီၤဒုဒီး အဝဲအိးထီၣ်ကွၢ်ဒၣ် အဖိခွါဝဲၢ်ကိးမ့ၤချီလီၤလံနီၤ, အိးထီၣ်ကွၢ်လီၤဒုဒီး ဖဲလီၤဒုဒီး အဝဲနၢကွၢ်ဒု နၢမူဒုနၢမူမး သနာ်က့ဒုဒီး အီၣ်ဝဲဒုတဘဲအါဘၣ်နီၤ. ဒီးဖဲလီၤဒုဒီး အဝဲတဲဒၣ်ဖိခွါဝဲၢ်ကိးန့ၣ် တဲဒၣ်ဖိခွါဧၢ တဲ မၤချီမ့ၤချီတခါဒုတဲ ယကဘၣ်ဟ့ၣ်ဒုးအီၣ်ဝဲဒၣ်ယပျဲၢ်လီၤနီၤ. ဒီးဖဲလီၤဒုဒီး အဖိခွါဝဲၢ်ကိးဒုကနၣ်သးပှၢ်ဒီးလံနီၤ. ဒီးဖဲလီၤဒုဒီး အိးထီၣ်ဒီးဝဲဒၣ်လၢအဖိခွါခံဂၤတဂၤလီၤဒုဒီး အတၢ်ဒုနၢမူ အဖျါဒုဝံၤယဲမးနီၤ. သနာ်က့ဒုဒီး အဝဲကွၢ်လီၤဒုလၢအဂီၢ်တဝံၣ်တယဲၢ်ဘၣ်နီၤ. ဒီးဖဲလီၤဒုဒီး အဝဲတဲဒၣ်ဖိခွါခံဂၤတဂၤန့ၣ် တဲဒၣ်ဖိခွါဧၢတဲဝဲ ဒီးနမၤချီမ့ၤချီတခါဒုတဲဝဲ သးကဘၣ်ဟ့ၣ်ဒုးအီၣ်လီၤဝဲဒၣ်သးပျဲၢ်လၢဟဲအိၣ်ဖှိၣ်တကျါအံၤလီၤသုနီၤ. တဘျီဒုဒီး ဖဲလီၤဒုဒီး အဝဲဒုအိးထီၣ်ကဒါဒီးဝဲဒၣ်လၢအဖိသဒါ အမါချီမ့ၤချီန့ၣ်သုနီၤ. ပှၤလၢအိးထီၣ်ဘၣ်န့ၣ် အတၢ်နၢမူနၢဆှီအပျဲၢ်မး ပှၤနၢမူဘၣ်အီၤနီၤ. တကးဒံးဘၣ်န့ၣ်ဒု မ့မ့ၢ်ကစီၤပၤဒုကွၢ်လီၤယါလီၤအီၣ်လီၤအီန့ၣ်နီၤ. ပှၤတဘျီဒုအိးထီၣ်ဝဲဘၣ်န့ၣ် ဝံၣ်ဘၣ်ဝဲနီၤ. တုၤမ့ၢ်လၢဝံၣ်ဘၣ်လီၤဒု ပှၤကွၢ်ဒီးအဖိသဒါန့ၣ် တဲဒၣ်ဖိဒါဧၢတဲဝဲ ပှၤနမါချီမ့ၤချီတခါဒုတဲဝဲ သးအီၣ်ဝံၣ်သးအီၣ်ဘဲမးနီၤ. ဒီးတကးဒံးဘၣ်န့ၣ်ဒု သးကအီၣ်လၢဘျဲဘျဲလီၤ သးလီၤဘဲဆၢကတီၢ်ဒု ပှၤတဘျီန့ၣ်ဒု အီၣ်ပသ့ဒုဝဲအဖိသဒါ အမါချီဝဲမ့ၤချီတခါန့ၣ်နီၤ. ပှၤတုၤမ့ၢ်အီၣ်ဝဲဝံၤလီၤဒု ဖဲလီၤဒုဒီး အဝဲတဲဝဲဒၣ် အဖိသဒါန့ၣ်နီၤ တဲဒၣ်အံၤဒု နမါချီမ့ၤချီဒုတဲ အဝံၣ်အဘဲဒိၣ်လီၤကတၢၢ်အဃိန့ၣ်ဒုဒီး သးကဘၣ်ဟ့ၣ်ဒုးဒီးခိၣ်ဖးလီၤတဲဝဲ. ဒီးဖဲလီၤဒု မ့မ့ၢ်လၢအကၠီၤခံဂၤန့ၣ်ဒု ကွၢ်ဝဲအပုၢ်တမုာ်နီတစဲးစဲးဘၣ်န့ၣ်နီၤ. ဘၣ်မနုၤအဃိလဲၣ် တၢ်အမါချီဝဲဒၣ်တဘျီဘျီဒီး အဝဲမၤန့ၢ်တၢ်မၤမးတဘျီဘျီ မၤန့ၢ်တၢ်အဃိန့ၣ်ဒုဒီး အဝဲသူၣ်တမုာ်သးတမုာ်ယဘၣ်နီၤ. သူၣ်တမုာ်သးတမုာ်ဘၣ်လီၤဒု ဖဲလီၤဒုဒီး အဝဲကွၢ်ဝဲဒၣ်အပုၢ်သဒါမဲာ်တမုာ်ယဘၣ်နီၤ. ဒီးဖဲလီၤဒုဒီး အဝဲဘၣ်ယိၣ်ဘၣ်ဝဲဒၣ်လၢအပုၢ်သဒါန့ၣ်ဒု ကထီၣ်ဘၣ်ဝဲဒၣ်ကစီၤပၤလၢအပၢ်လီၢ်ယဲနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု မ့မ့ၢ်လၢအပၢ်တခီဒုဒီး အဝဲဒုဟ့ၣ်ဒုးလီၤဝဲဒၣ် အဒဲမုၣ်သဒါခိၣ်ဖးဝံၤလီၤဒုဒီး ဖဲလီၤဒုဒီး မ့မ့ၢ်လၢအကၠီၤခံဂၤန့ၣ်ဒု ကကူၣ်အၢအီၣ်ဒၣ်လီၤနီၤ. ကကူၣ်အၢအီၣ်ဒၣ်လီၤဒုဒီး အဝဲတဲဝဲဒၣ်အပၢ်န့ၣ်နီၤ တဲဒၣ်ပၢ်ဧၢတဲဝဲ ခါခါဒုတဲ ဘၣ်မနုၤအဃိလဲၣ်န့ၣ် ခါခါဒု ပကမၤဘူၣ်တဘူၣ်ယါတဲဝဲ ပကမၤဘူၣ်ဘူၣ်ဖးဒိၣ်ဒုဒီး ပှၤလၢကထီၣ်ဝဲဒၣ်နလီၢ်ဒီး ပကကြၢးတီၣ်ထီၣ်ကြၢးတီၣ်ထီၣ်ဒုဒီး ခါခါဒုဒီး ပကမၤကွၢ်ယါနီၤ. ဘၣ်မနုၤအဃိလဲၣ်န့ၣ် တၢ်အကၠီခံဂၤန့ၣ် အဒုကွၢ်ဝဲဒၣ်ပှၤမါဒု ခီဖျိမ့ၢ်ထိၣ်ဖိလံၣ်ဖိအဃိန့ၣ်ဒုဒီး ဘၣ်သ့ၣ်အပုၢ်သဒါဒုမ့ၢ်လဲၤကွဲဘၣ်ဖုးလၢ ပှၤဒီဒူၣ်ဒီဂီၢ် ပကစီၤပံၢ်ကစီၤပၤဒီးကဟဲဒီဒူၣ်အဃိန့ၣ်ဒုဒီး ပှၤကထံၣ်ဆံးအီၤ ပှၤကတဲဆါဘၣ်အပၢ်န့ၣ်သုနီၤ. ဒီးဖဲလီၤဒုအဖိခွါဒိၣ်ခံဂၤန့ၣ်ဒီး ကူၣ်အၢဒၣ်တပှၢ်လီၤက့လီၤနီၤ. ဒီးဖဲလီၤဒုဒီး အဝဲတဲဒၣ်အပၢ်ဧၢတဲ အံၤဒုပကမၤဘူၣ်လီၤ ပကမၢ ပပုၢ်သဒါဟဲကွဲဃုာ်လီၤမးနီၤ. ဒီးဖဲလီၤဒုဒီး ကြၢးလၢနတီၣ်ထီၣ်ကစီၤပၤဖဲလဲၣ်တဂၤလဲၣ်ဒုဒီး နကြၢးတီၣ်ထီၣ်ယါနီၤ. ဒီးဖဲလီၤဒုဒီး အပၢ်သနာ်က့ကနၣ်ဝဲဒု ဘၣ်ယမၢ်နီၤ. ဘၣ်မနုၤအဃိလဲၣ်န့ၣ် ခဲခါဒုဒီး အဝဲဒုး အဲၣ်ဒိးတီၣ်ထီၣ်ဝဲဒၣ်ကစီၤပၤလၢအဖိသဒါယလီၤနီၤ. ခီဖျိလၢအကၠီခံဂၤန့ၣ်ဒုး အဝဲဒုးသ့ၣ်ညါဝဲဒၣ်လၢအပၢ်န့ၣ်ဒုး အဲၣ်ဒိးတီၣ်ထီၣ်ဝဲဒၣ်ကစီၤပၤလၢအဖိသဒါအဃိန့ၣ်ဒုး အကၠီခံဂၤန့ၣ် သူၣ်တမုာ်သးတမုာ်ယဘၣ်နီၤ. သ့ၣ်ညါဝဲအဃိန့ၣ်ဒုဒီး ဖဲလီၤဒုဒီး အဝဲကကူၣ်အၢထီၣ်ယလီၤနၤဧၢ. ဒီးကူၣ်အၢလီၤဒုဒီး အဝဲဒုးဒ်သိးအပုၢ်သဒါဒုး ကထုးဖျါထီၣ်ဝဲဒၣ်အမါဒုး ကမ့ၢ်ဝဲဒၣ်လၢထိၣ်ဖိတဘ့ၣ်လီၤအဃိန့ၣ်ဒုဒီး ပှၤဒ်အဂၤကဆိကမိၣ်ဆံးအီၤတကြၢးဝဲဒၣ်လၢကစီၤပၤဘၣ်အဃိန့ၣ်ဒုဒီး အဝဲမၢဝဲဒၣ်အပၢ်မၤဘူၣ်လီၤဒုဒီး ဖဲလီၤဒုဒီး အပၢ်ကတီၣ်ထီၣ်က့ၤဝဲဒၣ်ကစီၤပၤန့ၣ်သုနီၤ. ဒီးဖဲလီၤဒုဒီး အပၢ်ဒုးတူၢ်လိာ်တၢ်တဲယလီၤနၤ. တုၤမ့ၢ်လၢအပၢ်တူၢ်လိာ်တၢ်တဲလီၤဒုး ဖဲလီၤဒုဒီး တၢ်တဲဝဲဒၣ်ဒုး အဝဲတဲဝဲဒၣ်အဖိခွါသၢဂၤန့ၣ်သုနီၤ. တဲဒၣ်ဖိခွါသၢဧၢ တဲဝဲ အံၤဒုဒီး ဒ်သုတဲဝဲအသိးန့ၣ်ဒုဒီး သးကအၢၣ်လီၤသု တဲဝဲ. ဘၣ်မနုၤအဃိလဲၣ်န့ၣ် သုလိၣ်ဘၣ်လၢ သးကတီၣ်ထီၣ်က့ၤကစီၤပၤလၢသးလီၢ်အဃိန့ၣ် ပှၤကထီၣ်လၢကစီၤပၤန့ၣ်ဒုး မ့ၢ်တဂၤလဲၣ်န့ၣ်ဒုး သးတသ့ၣ်ညါတယံာ်ဘၣ်တဲ. သနာ်က့န့ၣ်ဒုဒီး ပှၤလၢအကြၢးဘၣ်လၢအဝဲထီၣ်ကစီၤပၤန့ၣ်ဒုဒီး သးကကွၢ်ယွၤယၤနီၤ. ဒီးဖဲလီၤဒုဒီး မ့မ့ၢ်လၢအကၠီခံဂၤန့ၣ်တခီဒု အဝဲဒုးသ့ၣ်ညါဝဲလံ တၢ်ကၠီဒု အပၢ်ဒုးဘၣ်သးတီၣ်ထီၣ်ဝဲဒၣ်ကစီၤပၤလၢအဖိသဒါအဃိန့ၣ်ဒု သနာ်က့ဒု အဝဲဒုးမ့ၢ်မၤယၤလီၤဒုဒီး ပှၤကမျၢၢ်ဖိသ့ၣ်ဒု ကထံၣ်ဆံးဝဲဒၣ် အပုၢ်သဒါဒီး အပုၢ်သဒါမါက့နီၤ. ဒီးဖဲလီၤဒုဒီး အဝဲကွၢ်ဝဲဒၣ်အပုၢ်သဒါ တဲဒၣ်အပုၢ်သဒါတဲဝဲ အံၤဒုးပၢ်ကမၤဘူၣ်ဒီး ပၢ်ကတီၣ်ထီၣ်ဝဲဒၣ်ကစီၤပၤအဃိန့ၣ်ဒုဒီး နဟဲကွဲနမါကဘူၣ်ဧါတဲ. ဒီးဖဲလီၤဒုဒီး မ့မ့ၢ်လၢအပုၢ်သဒါတခီဒု အဝဲတဲဝဲန့ၣ် ဘၣ်မနုၤအဟဲကွဲတဘူၣ်လဲၣ်တဲဝဲ, သးဟဲကွဲဘူၣ်လီၤတဲဝဲ, တလိၣ်သူၣ်ကိၢ်သးဂီၤန့ၣ်သးဂီၢ်ဘၣ်တဲ, သးကဟဲကွဲဒၣ်ဝဲတဲဝဲ, သနာ်က့သု မၤတၢ်ရဲၣ်တၢ်ကျဲၤယၤဒီး သးစ့လီၤမးတဲဝဲ, သးတတဲအါတၢ်နီတမံၤမံၤဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢအကၠီခံဂၤန့ၣ်တခီဒုတဲဝဲဒၣ် အၢ မ့ၢ်ယဲန့ၣ်ဒုဂ့ၤလံတဲဝဲ. ဒီးဖဲလီၤဒုဒီး အပၢ်တခီဒုတဲဒၣ် အံၤမ့ၢ်ယဲန့ၣ်ဒု ပဝဲကဟဲဒီးလါခံနွံတနွံန့ၣ်ဒုဒီး ပကမၤဝဲဒၣ်တၢ်အိၣ်ဖှိၣ်လၢလၢဘၣ်ဃးဝဲဒၣ် ပကတီၣ်ထီၣ်ဝဲဒၣ်ကစီၤပၤနီၤ. ဒီးပကမၤဘူၣ်ဝဲဒၣ်ဒီး လီၤဘူၣ်လီၤဘီလီၤမုၢ်ကၠူကၠူကဲကဲယၤနီၤ. ဒီးဖဲလီၤဒုဒီး အပၢ်န့ၣ်တဲလီၤဝံၤလီၤဒု အပၢ်သနာ်က့တချုးလၢ လါနွံလၢကဟဲဝဲခံနွံန့ၣ်ဒုဒီး ဖဲလီၤဒုဒီး အဝဲသ့ၣ်ရဲၣ်ကျဲၤကတဲာ်ကတီၤဝဲဒၣ်န့ၣ်, ရဲၣ်ကျဲၤကတဲာ်ကတီၤထီၣ်တၢ်ဝံၤတဘျီဒု ဖဲလီၤဒုဒီး တၢ်တဲဝဲဒၣ်ဒီး ပှၤကစီၤပၤဧၢ တၢ်ကစီၤပၤမၤဘူၣ်လီၤဒု တီၣ်ပၠးဖိခွါ လၢကစီၤပၤအဃိန့ၣ်ဒု လၢအလီၢ်အဃိန့ၣ်ဒုဒီး အဝဲဟးဖံးဝဲဒၣ်ကစီၤပၤလၢထံဂုၤကီၢ်ဂၤဒီဒူၣ်ယၤနီၤ. ကယဲၢ်မ့ၢ်ထံကီၢ်ကစီၤပၤအိၣ်န့ၣ်ဒုဒီး အဝဲဖံးဝဲခဲလၢာ်န့ၣ်နီၤ. ဒီးဖဲလီၤဒု ပှၤထံဖိကီၢ်ဖိသနာ်က့န့ၣ်ဒုဒီး အဝဲဒုးသ့ၣ်ညါလီၤဝဲဒၣ်ခဲလၢာ်န့ၣ် လၢပှၤကဟဲဝဲဒၣ် အဝဲအမူးတဘျီန့ၣ်သုနီၤ. အဝဲမၤဘူၣ်ဝဲဘူၣ်တဘျီန့ၣ်အဃိန့ၣ်ဒုဒီး ဖဲလီၤဒုဒီး မ့မ့ၢ်လၢ ကစီၤပၤဖိသဒါတခီဒု အဝဲဒုက့ၤဝဲဒၣ်တဘျီန့ၣ်ဒု သူၣ်ဘၣ်ဖှီၣ်သးဘၣ်ဖှီၣ်ဖးဒိၣ်န့ၣ်နီၤ. ဒီးမ့မ့ၢ်လၢအကၠီခံဂၤန့ၣ်ဒု က့ၤဝဲဒၣ်လၢကျဲန့ၣ်ဒု တဲဝံၤလီၤသးလံ တဲဒၣ်အံၤဒု ပကခိးကွၢ်တထံၣ်တဲဝဲ ကတီၣ်ထီၣ်အဖိသဒါလၢကစီၤပၤ ဒီးတကးဒံးဘၣ်န့ၣ်ဒု မ့ၢ်ထံၣ်ဝဲဒၣ်လၢအဒဲၣ်မုၣ်ဒီးမ့ၢ်ထိၣ်အဃိန့ၣ်ဒုဒီး မ့ၢ်ပှၤကဘၣ်သူၣ်ဘၣ်သးန့ၢ်အီၤယၤနီၤ. ပှၢ်ဖဲလီၤဒုဒီး ခံဂၤန့ၣ်ဒု တဲဝဲဒၣ်န့ၣ် နံၤပြီကဒီးန့ၣ်နီၤ. ဘၣ်မနုၤအဃိလဲၣ်န့ၣ် အဝဲဒ်သိးအပုၢ်မဲာ်ကစၢ် အပၢ်မဲာ်ကစၢ်အဂီၢ်န့ၣ်သုနီၤ. ဒီးဖဲလီၤဒုဒီး အဝဲပုၢ်သဒါတခီဒု က့ၤတုၤလီၤဒု က့ၤတုၤဖဲအကြဲးခိၣ်ထီၣ်လီၤဒုဒီး မါဒုထံၣ်ဒီးလံနီၤ. အမါထံၣ်လီၤဒုဒီး အမါကွၢ်ဒီး အဝၤတဂၤသူၣ်တမုာ်သးတမုာ်လၢၤဘၣ်နီၤ လၢခီၣ်ထံးနီၤ. တဘျီဒုဒီး အဝဲတဲဝဲဒၣ်အဝၤန့ၣ်နီၤ တဲဒၣ် ဖုဘှၢ်ဧၢ တဲဝဲ ဒီးမ့ၢ်နဘၣ်ယဲၢ်မနုၤလဲၣ် တဲဝဲ နသူၣ်တမုာ် နသးတမုာ် ဒီးနမဲာ်တမုာ် နနါတမုာ်. ဒီးဖဲလီၤဒုဒီး မ့မ့ၢ်လၢအဝၤတခီတၢ်တဲအီၤယနီၤ တၢ်တဲအီၤထိၣ်ပှၤမုၣ်ဧၢ တဲခါခါဒုတဲ ဒီးသးဝဲဒၣ်ဒု သးကမၤစၢၤနၤဒုတသ့နီတမံၤမံၤဘၣ်. သနာ်က့န့ၣ်ဒု အိၣ်ဒၣ်သးဘၣ်တဲပၠးနၤလီၤ. ခါခါဒုဒီး သးပၢ်ဒု နွံလၢကဟဲခံနွံန့ၣ်ဒုဒီး သးပၢ်ကမၤဘူၣ်နီၤ. ဒီးသးပၢ်ကမၤဘူၣ်တကးဒံးဘၣ်န့ၣ်ဒု သးပၢ်ကတီၣ်ထီၣ်က့ၤဝဲကစီၤပၤလၢအလီၢ်နီၤ. ဒီးပဒီပုၢ်ဝဲၢ်ခွါသၢဂၤဒုဒီး ပှၤကဘၣ်ထီၣ်က့ၤဝဲကစီၤပၤလၢအလီၢ်တဂၤဂၤနီၤ. အဃိန့ၣ်ဒုဒီး ခါအံၤဒုဒီး အဝဲကမၤဘူၣ်ဝဲအဃိန့ၣ်ဒုဒီး အဒဲမုၣ်ကိးဂၤဒဲးန့ၣ် ကဘၣ်လဲၤဝဲကိးဂၤဒဲးနီၤ. အဃိန့ၣ်ဒုဒီး နဲဒုနကလဲၤလၢ ဒီးထိၣ်ပဝးအဃိန့ၣ်ဒုဒီး ဒီးသးဝဲသနာ်က့သးပၢ်ဒီး အတၢ်ကပာ်သးယါလဲၣ်ဒု သးတသ့ၣ်ညါဘၣ်နီၤ. ဘၣ်မနုၤအဃိလဲၣ် သးပၢ်မၤဘူၣ်တဘူၣ်ဒုဒီး က ကစီၤပၤဒုဒီး ကဟဲဝဲဒၣ်အါအါဂီၢ်ဂီၢ်က့လီၤ. အဃိန့ၣ်ဒုဒီး သးဝဲဒၣ်ဒီးသးဆိကမိၣ်တဘၣ်ဘၣ်နီၤ, သးကမၤစၢၤနၤဒီးသးမၤစၢၤနၤတသ့ဘၣ်နီၤ. ဒီးဖဲလီၤဒုဒီး မ့မ့ၢ်အမါထိၣ်ပှၢ်မုၣ်တခီဒီး အဝဲတဲဝဲန့ၣ် အါတဲဖုဘှၢ်တဲ, ယတဲနၤလံမ့ၢ်ယၤ တဘၣ်သိၣ်ကိၢ်သးဂီၤလၢယဂီၢ်တဂ့ၤ တဲဝဲ. ဘၣ်မနုၤအဃိလဲၣ်န့ၣ် တၢ်ဝဲန့ၣ် တၢ်ဆၢကတီၢ်တုၤလၢသးဂီၢ်လံနီၤ. အဃိန့ၣ်ဒုဒီး တလိၣ်သူၣ်ကိၢ်သးဂီၤတၢ်နီတမံၤမံၤတဂ့ၤ. သနာ်က့ဖဲနပၢ်မၤဘူၣ်တနံၤန့ၣ်ဒုဒီး နကလဲၤဆိန့ၣ်နီၤ, နကလဲၤဒီးနကလဲၤဘုၣ်အီၣ်ဘုၣ်အီတၢ်, ဒီးလၢတၢ်အီၣ်အလီၢ်န့ၣ်သုနီၤ, နကလဲၤတူၢ်လိာ်ခီၣ်ဆၢပှၤတမှံၤ. သနာ်က့န့ၣ်ဒုဒီး သးဝဲဒၣ်သးကလဲၤပၠးကၠိနၤလၢခံနီၤ. ဒီးဖဲသးလဲၤဆၢကတီၢ်န့ၣ်ဒုဒီး ပှၤကမျၢၢ်ဖိသ့ၣ်တဖၣ်န့ၣ်ဒုဒီး အဝဲဒု မ့ၢ်ထံၣ်သးဒုဒီး အဝဲဒု ဒ်သိးအဝဲက ကိးပသူကသူၣ်ခုကသးခုဝဲဒၣ်အါအါဂီၢ်ဂီၢ်နီၤ. သနာ်က့န့ၣ်န့ၣ် တလိၣ်သူၣ်ယီၣ်သးယီၣ်နီတမံၤမံၤဘၣ်. သးကလဲၤပၠးကၠိနၤလၢအတုၤနီၤ. တဘျီဒုဒီး အဝဲတဲဝဲဒၣ်အဝၤဒ်န့ၣ်အဃိန့ၣ်ဒုဒီး ဖဲလီၤဒုဒီး တဲဝဲဒၣ်အဝၤန့ၣ်နီၤ, တဲဒၣ် တလိၣ်သူၣ်ဘၣ်ဖှီၣ်သးဘၣ်ဖှီၣ်နီတမံၤမံၤတဂ့ၤတဲ, မ့ၢ်မုာ်မုာ်အီၣ်ဝံၣ်ဝံၣ်တခီ, တဲတလိၣ်ကိၢ်လၢသးဂီၢ်တဂ့ၤနီၤ. ဒီးဖဲလီၤဒုဒီး တၢ်တဲဝဲဒၣ်တၢ်ခံနွံတီၢ်ပူၤန့ၣ်ဒု မ့ၢ်အဝၤဒုဆိကမိၣ်ဝဲဒၣ်လၢထိၣ်ပှၢ်မုၣ်အဂီၢ်န့ၣ်နီၤ. မ့မ့ၢ်ထိၣ်ပှၢ်မုၣ်တခီဒုခီဖျိလၢ အဝဲဒုတၢ်ဆိၣ်ဃီၣ်န့ၣ် ဝံၤလံမးနီၤ. ခီဖျိတၢ်ဆိၣ်ဃီၣ်န့ၣ် ကကတၢၢ်လံအဃိန့ၣ်ဒုဒီး အဝဲဒုလၢအဂီၢ်န့ၣ် အဝဲသူၣ်ခုသးခုလီၤ. ခီဖျိလၢတၢ်ဆိၣ်ဃီၣ်န့ၣ် အဝဲဒၣ်မ့ၢ်ဝဲဒၣ်ကစီၤပၤတဝ့ၢ်လီၤနီၤ. အဝဲဒၣ်န့ၣ် ကစီၤပၤဖိမုၣ်လီၤ. သနာ်က့ခီဖျိတၢ်ဆိၣ်ဃီၣ်လၢအဝဲကဘၣ်ကဲထီၣ်ထိၣ်အဃိန့ၣ်ဒုဒီး အဝဲကဲထီၣ်ဂ့ၤဝဲလၢထိၣ်နီၤ. သနာ်က့န့ၣ်ဒု မ့မ့ၢ်လၢအဝၤတခီဒု တၢ်ခံနွံတီၢ်ပူၤန့ၣ်ဒု အီၣ်တဝံၣ်အီၣ်တဘဲဒိၣ်ဒိၣ်ဘၣ်နီၤ. မံတမုာ်မံတယုၢ် မံတန့ၢ်ဘၣ် ဆိကမိၣ်ဝဲဒၣ်အမါန့ၣ် အမါကဘၣ်လဲၤဝဲဒၣ်လၢပှၤမဲာ်ညါန့ၣ်သုနီၤ, ကဘၣ်ဝဲလဲၤဝဲဒၣ်ထိၣ်ပဝးန့ၣ်နီၤ. ဘၣ်မနုၤအဃိလဲၣ် တၢ်ဝဲအမါန့ၣ် လိၣ်ကဲထီၣ်သးလၢပှၤကညီဆၢကတီၢ်န့ၣ် အဝဲတထံၣ်ဘၣ်နီတဘျီဘျီဒီး ဒီးဖဲလီၤဒုဒီး တုၤမ့ၢ်တၢ်ဆၢကတီၢ်ဘၣ်အဃိဘျီဒုဒီး တၢ်ခံနွံတုၤလံအဃိလီၤဒု အပၢ်ဒုစးထီၣ်မၤဘူၣ်လံနီၤ. မၤဘူၣ်လီၤဒု ဖဲလီၤဒုဒီး ပှၤမ့မ့ၢ်အဖိခွါလၢအဒိၣ်ခံဂၤန့ၣ်ဒု လဲၤကွဲထီၣ်လီၤ. အမါဒုဆဲးထီၣ်ဝဲဒၣ် အမါဒုဆဲးထီၣ်သးဒုဂ့ၤဂ့ၤဝါဝါကကြၢးကကျိၤန့ၣ် ဒီးအဝဲကဲဒၣ်လၢကစီၤပၤဒဲမုၣ်လံအဃိန့ၣ်ဒုဒီး မၤအသးဒုကကနးနးန့ၣ်နီၤ. ပှၤဖဲလီၤဒု အကၠီခံဂၤန့ၣ်ဒု လဲၤလီၤဒုဒီး အဝဲဒုသူၣ်ခုသးခုရၣ်နီၤ. ဒီးဖဲန့ၣ်လီၤဒုဒီး အတၢ်န့ၣ်လဲၤတုၤဒီးကၠိဖိလီၤဒုဒီး ကွၢ်ဝဲဒၣ်အပုၢ်တဟဲလံနီၤ. အပုၢ်တဒါဟဲလီၤဒု တထံၣ်ဝဲဒၣ်အမါဟဲနီၤ. ထံၣ်ဝဲဒၣ်အမါဟဲလီၤဒုဒီး အဝဲစံးဝဲဒၣ် အပုၢ်သဒါန့ၣ် လဲၤစံးကသွံဝဲဒၣ် တဲဒၣ်ပုၢ်ဒါတဲဝဲ နမါတဟဲအီၤတဲဝဲ. ဒီးဖဲလီၤဒုဒီး မ့မ့ၢ်အပုၢ်သဒါတခီဒု အဝဲတဲဝဲန့ၣ် တဲဝဲသးမါတဟဲဒံးဘၣ်တဲဝဲ. သနာ်က့ဒု တကၠိဖိဒု သးမါကဟဲလီၤမးနီၤ. ပှၤဖဲလီၤဒုဒီး အဝဲတဲဝဲဒၣ်အပုၢ်သဒါန့ၣ်နီၤ တဲဒၣ်အါတဲဝဲ နဲနမါကဟဲဒု တဟဲလၢပှၤကူပှၤကညီဘၣ်နီၤ ကဟဲလၢထိၣ်ဖိလံၣ်ဖိတဲ နကပာ်သူၣ်နကပာ်သးယယလဲၣ်နီၤ. နံၤယဲဒၣ်ဟါဟါဟါ ဝဲဖဲလီၤဒုဒီး အပုၢ်သဒါဒု တၢ်သးဘၣ်ဖှီၣ်တကဲလီၤလံဒီးလၢန့ၣ်ဟီဒု ဒီးဖဲလီၤဒုဒီး အကၠီလဲၤတဲဘၣ်ဖှီၣ်ဒီးသးလီၤဒုဒီး အဝဲဒု သးဒ့တမုာ်အဒိၣ်ထီၣ်က့ၤဝဲန့ၣ် သနာ်က့မၤတဘၣ်ဘၣ် ဒ်အမါတဲအီၤလၢ တူၢ်လိာ်ခီၣ်ဆၢပှၤတမှံၤလၢဂ့ၤဂ့ၤဝါန့ၣ်ဒု အဝဲဒု ပှၤတမှံၤဟဲအီၣ်ဒၣ်သ့ၣ်မနုၤန့ၣ်ဒု ပှၤထံဖိကီၢ်ဖိအီၣ်ဒၣ်သ့ၣ်မနုၤန့ၣ် အဝဲတူၢ်လိာ်ခီၣ်ဆၢဝဲဂ့ၤဂ့ၤနီၤ. ဒီးဖဲလီၤဒု မ့မ့ၢ်အကၠီခံဂၤန့ၣ်ဒု အဝဲဟးတူၢ်လိာ်ဝဲဒၣ်ပှၤတမှံၤပှၤတပျီဒုဒီး တူၢ်လိာ်ဝဲဒၣ်လီၤအမါန့ၣ်. ဒီးဖဲလီၤဒုဒီး အတၢ်န့ၣ်ဒု အဝဲဟးတူၢ်လိာ်ဟးတူၢ်လိာ်ပှၤတမှံၤဒီး အဝဲခိၣ်မ့ၢ်ဘၣ်ထံးဝဲဒၣ်လီၤ ကၠီတဘျီဘျီဒီး အကၠီတဲဝဲ ပှၤဟးလီၤပှၤမါဒီး နဲတဟဲလီၤနမါဒဲ နမါန့ၣ် ဟဲလၢပှၤကျါတဘူၣ်ဝဲ. ဒီးဖဲလီၤဒုဒီး အကၠီန့ၣ်တဲဆဲးဘၣ်ဒီးနၤ အကၠီတဲဆဲးသနာ်က့ဒီး အဝဲမၤတဘၣ်ဘၣ်နၤဧၢ မၤတဘၣ်သနာ်က့ဒုဒီး အဝဲဒု အိၣ်ခိးဝဲဒၣ်အမါန့ၣ်နီၤ. မ့မ့ၢ်အမါတခီဒီး မ့မ့ၢ်ထိၣ်ပှၢ်မိၢ်တခီဒီး အဝဲဒု အိၣ်တ့ၢ်ဝဲဒၣ်လၢဟံၣ်န့ၣ်ဒုဒီး အဝဲဒုလဲၤဃ့ဝဲဒၣ်လၢ ဃ့ထူဖးဝဲဒၣ်န့ၣ်သုနီၤ. အဝဲတဲဝဲဒၣ်အံၤဒု တဘျီညါဒု ခီဖျိသးဝၤဒီးအတၢ်အဲၣ်သးနီၤ ဒီးသးမံၤဘှၣ်သ့ၣ်အတၢ်အဲၣ်သး သးဒိးန့ၢ်တၢ်အဲၣ်လၢအဃိန့ၣ်ဒုဒီး သးမုၢ်လၢ်လၢတၢ်ဆိၣ်ဃီၣ်လၢသးလိၤသ့ၣ်တဖၣ်န့ၣ်ဒုဒီး ကလီၤမၢ်က့ၤဒၣ်ဝဲနီၤ. ဒီးဖဲလီၤဒုဒီး အတၢ်န့ၣ်ဒု ဃ့ထီၣ်ဝဲဝံၤတဘျီဒုဒီး အတၢ်န့ၣ်ဒုဒ်သိး တၢ်ဟဲလီၤဘၣ်လၢအကပၤန့ၣ်နီၤ. ဒ်သိးတၢ်ဟဲလီၤဘၣ်လၢအကပၤလီၤဒုဒီး တၢ်ဟဲလီၤတဲဝဲအီၤန့ၣ်နီၤ. တၢ်ဟဲလီၤတဲအီၤ တဘျီညါဒု နီၢ်ပၤမုၣ်ဖိ နမ့ၢ်တၢ်ဆိၣ်ဃီၣ်လၢအပူၤဝဲ နမ့ၢ်တၢ်ဆိၣ်ဃီၣ်အဃိန့ၣ်ဒုဒီး ခဲခါဒုဒီး တၢ်ဆိၣ်ဃီၣ်သ့ၣ်တဖၣ်န့ၣ်ဒုဒီး လၢနဂီၢ်တအိၣ်လီၤဘၣ်နီၤ. ဒီးအဃိန့ၣ်ဒုးဒီး နကက့ၤအိၣ်ဘၣ်က့ၤလၢ နလီၢ်နကျဲလၢဂ့ၤဂ့ၤဝါဝါယလီၤနီၤ. ဒီးဖဲလီၤဒုးဒီး တၢ်တဲဝဲဒၣ်ဒုး တၢ်နီၢ်ပၤမုၣ်န့ၣ်ဒုးဒီး ကဲဒၣ်စီၤပၤဖိမုၣ်ယလီၤ. အဃိန့ၣ်ဒုးဒီး အိၣ်ဝဲတကၠိၢ်ဖိလီၤဒုးဒီး တၢ်တဲဝဲဒၣ်ဒုး ကစီၤပၤခ့ပှၤပျဲၢ်ဘီၣ်ပျဲၢ်မုၣ်ခိၣ်ဆၢၣ်သ့ၣ်တဖၣ်န့ၣ်ဒုးဒီး ဟဲဝဲဒၣ်နီၢ်ပၤမုၣ်အအိၣ်န့ၣ်သုနီၤ. ဟဲအိၣ်ကၠိက့ၤဝဲဒၣ်နီၢ်ပၤမုၣ်န့ၣ် သနာ်က့ဒီး ပှၤတသ့ၣ်ညါပှၤတထံၣ်ထွဲခံနီတဂၤဂၤဘၣ်. ဒီးဖဲလီၤဒုးဒီး နီၢ်ပၤမုၣ်န့ၣ်ဒုး မ့မ့ၢ်ထိၣ်ပှၤမုၣ်န့ၣ်ဒုး အဝဲကဲထီၣ်က့ၤဝဲဒၣ်လၢပှၤကူပှၤကညီဒိၣ်တၢ်ဂ့ၤဒိၣ်တၢ်ဝါန့ၣ်နီၤ. တဘျီဒုးဒီး အပျဲၢ်မုၣ်သ့ၣ်တဖၣ်န့ၣ်ဒုး သ့ၣ်ညါဝဲဒၣ်လၢ အသရၣ်မုၣ်နီၢ်ပၤမုၣ်ဖိန့ၣ်ဒုးဒီး အဝဲကဘၣ်လဲၤဝဲဒၣ်လၢအဝၤအိၣ်အဃိန့ၣ်ဒုးဒီး ဖဲလီၤဒုးဒီး အဝဲကယဲကယၢဟီန့ၣ် ဝဲဆဲးထီၣ်ဝဲလီၤဒုးဒီး တၢ်န့ၣ်ဒုးဃံဃံလၤလၤနီၤ. ဒီးဖဲလီၤဒုးဒီး အဝဲမၤထီၣ်ဝဲဒၣ်န့ၣ်လီၤ လ့ၣ်ဖိမနုၤလၢကသ့ၣ်တွံၢ်န့ၣ်သုနီၤ. တဘျီန့ၣ်ဒီး ဖဲလီၤဒုးဒီး မ့မ့ၢ်လၢနီၢ်ပၤမုၣ်တခီဒုး ခီဖျိပှၤဒိၣ်တၢ်ဂ့ၤဒိၣ်တၢ်ဝါ ခီဖျိလၢတၢ်ဆိၣ်ဃီၣ်အဝဲဘၣ်ကဲအီၤလၢထိၣ်ပှၤမုၣ်အဃိန့ၣ်ဒုးဒီး ဖဲလီၤဒုးဒီး တၢ်တဲဝဲဒၣ်ဒုး တုၤမ့ၢ်လၢအဝဲကဲအီၤက့ၤနီၢ်ပၤမုၣ်ဖိအဃိန့ၣ်ဒုးဒီး အဝဲဒုး တၢ်ပှၤလၢလီၤအဲၣ်လီၤကွံအဃိဒီး မ့မ့ၢ်လၢစီၤပၤဖိခွါတခီဒုး အဝဲတူၢ်လိာ်ဝဲဒၣ် ပှၤတမှံၤတပျီၤဆၢကတီၢ်န့ၣ် တၢ်ဆၢကတီၢ်ဒီးဘူးထီၣ်လံနီၤ. ဘူးလီၤဒုးဒီး ဖဲလီၤဒုးဒီး ပှၤတထံၣ်ဝဲဒၣ်အမါဟဲဒံးဘၣ်နၤဧၢ, ပှၤတထံၣ်ဝဲဒၣ်အမါဟဲဘၣ်လီၤဒုး အပၢ်ဒုးဟဲကးဝဲအီၤက့န့ၣ် အပၢ်တဲအီၤဖိဒါ ဒီးန့ၣ်နမါတဟဲဒံးဧါနီၤ. တဘျီဒုးဒီးအဝဲတဲဒၣ် အပၢ်န့ၣ်တဲအပၢ်ဧၢ တဲ တကၠိၢ်ဖိဒုးဘၣ်သ့ၣ်ဒုး သးမါကဟဲလီၤမးတဲဝဲ. ဒီးဖဲလီၤဒုးဒီး မ့မ့ၢ်လၢ အကၠီခံဂၤန့ၣ်ဟီဒီး အဝဲတဲဝဲန့ၣ် တဲဒၣ်ပၢ်ဧၢတဲဝဲ မ့ၢ်နဆိကမိၣ်အကဟဲဒံးဧါ, အဝဲကဲတၢ်ဖိတၢ်လံၤယါန့ၣ်ဒီး အဝဲဟဲလၢပှၤကျိၤပှၤကျါတဘူၣ်ဘၣ်တဲ, နတဘၣ်မုၢ်လၢ်တဂ့ၤတဲဝဲ. ဒီးဖဲလီၤဒုးဒီး မ့မ့ၢ်လၢအပုၢ်သဒါတခီဒီး အဝဲတဲဝဲအပၢ်န့ၣ် တဲဒၣ်ပၢ်ဧၢတဲဝဲ, အိၣ်ခိးနီတကၠိၢ်ဖိမးတဲဝဲ, ဘၣ်သ့ၣ်တကၠိၢ်ဖိဒီး သးမါဟဲကတုၤလီၤမးနီၤ. ဒီးဖဲလီၤဒုးဒီး အဝဲဒုးဒ်အဖိသဒါတဲအီၤအသိးန့ၣ်ဒုး အဝဲအိၣ်ခိးလီၤဝဲန့ၣ်. ဒီးအိၣ်ခိးလီၤဒုးဒီး တၢ်န့ၣ်တရ့ဖိလီၤဒုး ခီဖျိလၢနီၢ်ပၤမုၣ်ဖိန့ၣ်ဒုး ပှၤကယဲကယိထီၣ်အီၤဒီးဝံၤလံအဃိ ပှၤတ့ထီၣ်လၢလ့ၣ်ကသ့ၣ်ဖိပူၤဝံၤလံအဃိန့ၣ်ဒုးဒီး ဖဲလီၤဒုးဒီး အဝဲဟဲဝဲန့ၣ် ဟဲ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 လီၤဒုးဒီး ပှၤလၢဟဲတုၤဝဲဖဲ ပှၤတူၢ်လိာ်ခီၣ်ဆၢဒၣ်ပှၤတမှံၤအလီၢ်အကျဲတတီၤန့ၣ်ဘၣ်န့ၣ် ပှၤဖဲလီၤဒုးဒီး ပှၤထံဖိကီၢ်ဖိ ပှၤတမှံၤအကွၢ်လီၤဝဲ အဝဲဒုးလ့ၣ်ကသ့ၣ်တခိၣ်ဒုးဟဲဝဲညါဒီး လၢခ့ပှၤပျဲၢ်ဘီၣ်ကၠးကၠးနးနးမးနီၤ. ဒီးဖဲလီၤဒုးဒီး မ့မ့ၢ်စီၤပၤဖိသဒါသနာ်က့ကွၢ်လီၤဝဲက့နၤ, ကွၢ်လီၤဒုး ဆိကမိၣ်ဝဲမ့ၢ်မတၤဂၤတဂၤဟဲလဲၣ်နၤ. သနာ်က့ဒီး အဝဲဒုး တၢ်အဝဲအမါဟီဒုးလၢထိၣ်အဃိန့ၣ်ဒီး အဝဲဒုး ဆိကမိၣ်ဝဲလၢထိၣ်အါတက့ၢ်နီၤ, တဆိကမိၣ်ဝဲဒၣ်လၢ ပှၤပိာ်မုၣ်တဂၤဒီးလၢကမ့ၢ်အမါယဘၣ်နၤ. သနာ်က့ဒီး အဝဲကွၢ်လီၤဝဲဝံၤလီၤဒုးဒီး အဝဲဃးကဒါခိၣ် အဝဲတူၢ်လိာ်ဝဲဒၣ်ပှၤတမှံၤဒံးကျိၤကျါန့ၣ်နၤ. ဒီးဖဲလီၤဒုးဒီး တၢ်တဲဝဲဒၣ်ဒီး မ့မ့ၢ်လၢ ထိၣ်တဘ့ၣ်န့ၣ်တခီဒုးဒီး တၢ်ခီဖျိလၢအဝဲကဲထီၣ်က့ၤနီၢ်ပၤမုၣ်အဃိန့ၣ်ဒုးဒီး တဘျီဒုးဒီး အဝဲဒုးဟဲတုၤဝဲလီၤဒုး ဟဲတုၤဟဲပှၤတူၢ်လိာ်ပှၤတမှံၤလီၤလီၤဒုးဒီး အဝဲစံၣ်လီၤဝဲန့ၣ်နီၤ. စံၣ်လီၤလီၤဒုးဒီး ဝဲဖဲလီၤဒုးဒီး ပှၤထံဖိကီၢ်ဖိတဖၣ်ဒီး ကွၢ်ကစီၤပံၤကစီၤပၤ မ့ၢ်ကွၢ်ပသ့ဒုးဝဲ ထိၣ်ပှၤမိၢ်တဂၤန့ၣ်ဒုး ထိၣ်ပှၤမိၢ်ကဲထီၣ်က့ၤလၢနီၢ်ပၤမုၣ်ဖိတဂၤဒိၣ်တၢ်ဂ့ၤပသ့ဒုးနီၤ. ဒီးဖဲလီၤဒုးဒီးတၢ်န့ၣ်ဒုး ထိၣ်ပှၤမိၢ်တဘ့ၣ်န့ၣ်ဒုးဒီး အဝဲဟဲထီၣ်ဝဲဒၣ်လၢပှၤဘုၣ်အီၣ်ဘီအီၣ်တၢ်အလီၢ်န့ၣ်သုနီၤ, လၢအဝၤသ့ၣ်ဘုၣ်အီၣ်ဘီအီၣ်တူၢ်လိာ်ဝဲဒၣ်ပှၤတမှံၤအလီၢ်န့ၣ်သုနီၤ. ဒီးဖဲလီၤဒုးဒီး အဝဲလဲၤထီၣ်ဘျီဒုးဒီး အဝဲ ဖီၣ်ထီၣ်ဝဲဒၣ်အဝၤစုဃဲနၤ, ဖီၣ်ထီၣ်ဝဲဒၣ်အဝၤစုလီၤဒုး လီၤဒုးဒီး အဝဲတဲဝဲဒၣ်အဝၤန့ၣ်နီၤ, တဲဒၣ်ဖုဘှၢ်ဧၢတဲဝဲ, အံၤဒုးပကလဲၤထီၣ်လၢပၢ်အိၣ်လီၤတဲဝဲ, ပကလဲၤထီၣ်အိၣ်ဆးလီၤပၢ်လီၤနီၤ. ဒီးဖဲလီၤဒုးဒီး မ့မ့ၢ်လၢအဝၤတခီဒုး ကနၣ်ဝဲဒၣ်ပှၤကလုၢ်တခါဒုး အဝဲထိၣ်ပှၤမိၢ်လီၤမးနီၤ. အဃိန့ၣ်ဒုး အဝဲကွၢ်ဒုးလီၤကမၢကမၣ်ဘၣ်အသးယလီၤနၤဧၢ. တဘျီဒုးဒီး အဝဲတဲဝဲဒၣ် ထိၣ်ပှၤမိၢ်န့ၣ်တဲဒၣ် တဲကသွံဝဲလီၤနီၤ, တဲဒၣ် အံၤဒုးနကဲထိၣ်ပှၤမိၢ်လီၤမ့ၢ်ယၤနီၤ. ဒီးဖဲလီၤဒုးဒီး မ့မ့ၢ်လၢ ထိၣ်ပှၤမိၢ်တခီဒီး အတၢ်တဲအီၤဖုဘှၢ် ယၤထိၣ်ပှၤမိၢ်လီၤတဲဝဲ. ဒီးဖဲလီၤဒုးဒီး မ့မ့ၢ်လၢအဝၤတခီဒုးဒီး အဝဲသးခုဝဲန့ၣ်နီၤ, သးခုတပျၢၤထုးဝဲန့ၣ် ဘၣ်မနုၤအဃိလဲၣ် ခီဖျိလၢအမါဒုး မ့ၢ်ပှၤကူပှၤကညီအဃိန့ၣ်ဒုးဒီး အဝဲသူၣ်ခုသးခုနီၤ. တဘျီဒုးဒီး အဝဲဖီၣ်ထီၣ်ဝဲဒၣ်အမါစုလီၤဒုးဒီး တဲဒၣ်အံၤဒုး ပကလဲၤထီၣ်လၢပၢ်အိၣ်လီၤတဲဝဲ. ဒီးဖဲလီၤဒုးဒီး အဝဲလဲၤထီၣ်ဝဲဒၣ်လၢကစီၤပၤအိၣ်ဒၣ် အိၣ်ဝဲအါအါဂီၢ်ဂီၢ်လီၢ်လီၤဒုးဒီး အပၢ်သ့ၣ်အိၣ်ဖဲန့ၣ်ယလီၤနီၤ. ဒီးဖဲလီၤဒုးဒီး အဝဲလဲၤထီၣ်တုၤဘျီဒုး တ တၢ်တဲဝဲဒၣ်ဒီး မ့မ့ၢ်ဒီးလၢအပၢ်တခီထံၣ်ဝဲဒၣ်အဒဲမုၣ်ဒီးအဖိခွါဟဲအဃိန့ၣ်ဒုဒီး တၢ်လၢညါခါအပၢ်သနာ်က့ထံၣ်ဝဲဒၣ်အဒဲမုၣ်လၢထိၣ်ပှၢ်ဒီး ခဲခါဒီးထံၣ်ဝဲဒၣ်ပှၤကူပှၤကညီအဃိန့ၣ်ဒုဒီး အဝဲတဲဝဲဒၣ်တဲကသွံဒၣ်အဖိခွါန့ၣ်နီၤ, တဲဒၣ်အဖိခွါတဲဒၣ်တၢ်အံၤနမါမ့ၢ်ယၤ, ဒီးဖဲလီၤဒုဒီး အဖိခွါသနာ်က့တၢ်တဲအီၤလီၤနီၤ, အတၢ်တဲအီၤ ပၢ်ဧၢ, တၢ်ဒုးယမါထိၣ်ပှၢ်မိၢ်လီၤမးနီၤ. ဒီးဖဲလီၤဒုဒီး ပှၤ အပၢ်သးဒီးသးခုခု အဖိခွါဒီးသးခုခုလီၤတဘျီန့ၣ်ဒု, ဒီးဖဲလီၤဒုဒီး တၢ်တဲဝဲဒၣ်ဒု မ့မ့ၢ်အပၢ်တခီဒု သ့ၣ်ညါဝဲဒၣ်လၢ အဒဲမုၣ်မ့ၢ်ပှၤဂ့ၤပှၤဝါအဃိန့ၣ်ဒုဒီး တဘျီန့ၣ်ဒု အကဒုးထီၣ်က့ၤအဖိသဒါလၢကစီၤပၤနီၤ. ဒီးမ့မ့ၢ်အကၠီခံဂၤန့ၣ်ဒု ကွၢ်ညါန့ၣ် ဆါသူၣ်ဆါသးန့ၣ်နီၤ, ဒီးတကးဒံးဘၣ်န့ၣ်ဒု အဝဲတနၢၤလီၤအပုၢ်ဘၣ်နီၤ, တနၢၤလီၤအပုၢ်ဘၣ်လီၤဒု ဖဲလီၤဒုဒီး အဝဲဒုသ့ၣ်ညါဝဲဒၣ်လၢအပုၢ်သဒါဒီး အပၢ်ကဒုးထီၣ်က့ၤအီၤကစီၤပၤလၢအလီၢ်အဃိန့ၣ်ဒုဒီး ဖဲလီၤဒုဒီး ဘၣ်မနုၤအဃိလဲၣ် တၢ်အဝဲန့ၢ်ဘၣ်ဝဲဒၣ်အမါဒု မ့ၢ်ပှၤလၢအဒိၣ်တၢ်ဂ့ၤဒိၣ်တၢ်ဝါကစီၤပၤက့ ဖိမုၣ်အဃိန့ၣ်ဒုဒီး အဝဲအကြၢးဘၣ်အံၤလီၤနီၤ. ဒီးဖဲလီၤဒုဒီး အကၠီခံဂၤန့ၣ်ဒုဒီး တတဲပိၢ်တဲအါတဃုဝဲဒၣ်တၢ်အ့ၣ်လိာ်ဆိးက့ၤလီၤယဘၣ်နီၤ. ဒီးဖဲလီၤဒုဒီး အပၢ်သနာ်က့ဒု ဒုးသ့ၣ်ညါလီၤဝဲဒၣ်လၢတၢ်မဲာ်ညါန့ၣ် ဒုးသ့ၣ်ညါလီၤဒုဒီး အဝဲတဲဝဲဒၣ်န့ၣ်နီၤ, တဲဒၣ်အံၤဒု တဘျီအံၤဒုဒီး ဘၣ်ဃးဝဲဒၣ်ကစီၤပၤတၢ်ဖံးတၢ်မၤဒု သးဝဲဒၣ်ဒု သးသးပှၢ်လံနီၤ. သးသးပှၢ်လံအဃိန့ၣ်ဒုဒီး သးကအိၣ်ဘှံးအိၣ်သါက့ၤညီတတဲာ်တတီၤယလီၤတဲ. ဘၣ်မနုၤအဃိလဲၣ်န့ၣ် သးသးပှၢ်မ့ၢ်သးကသံစ့စ့မီၢ်ဒု သးတသ့ၣ်ညါဘၣ်နီၤ. အဃိန့ၣ်ဒု သးဖံးတကဲသးမၤတကဲလီၤဘၣ်အဃိန့ၣ်ဒု သးကဘၣ်အိၣ်ဘှံးက့ၤလီၤနီၤ. ခဲခါဒုဒီး ပှၤလၢသးကဒုးထီၣ်ကစီၤပၤသးလီၢ်ဒု ကဲဒၣ်သးဖိသဒါလီၤနီၤ. တဘျီဒုဒီး ဖဲလီၤဒုဒီး ပှၤဟ့ၣ်ဒုးဝဲအီၤလၢ တၢ်ယူးယီၣ်ပာ်ကဲဝဲကကနးနးန့ၣ်နီၤ. ဒီးတုၤမ့ၢ်လၢအဝဲဒု စံၣ်လီၤက့ၤဝဲဒၣ်လၢကစီၤပၤလီၤဒုဒီး ဖဲလီၤဒုဒီး အဖိသဒါသနာ်က့ထီၣ်က့ၤဝဲကစီၤပၤလၢအပၢ်လီၢ်န့ၣ်နီၤ. ဒီးတုၤမ့ၢ်ထီၣ်ဝဲကစီၤပၤလၢအပၢ်လီၢ်ဒီး တၢ်အဝဲမ့ၢ်ပှၤလၢသူၣ်ဂ့ၤသးဝါ သူၣ်က့ၣ်သးက့ၣ်ဒ်သိးကၠီတမ့ၢ်ဒီး သူၣ်က့ၣ်ဒ်သိးသးက့ၣ်ဒ်သိးကၠီတမ့ၢ်ဘၣ်အဃိန့ၣ်ဒုဒီး တုၤမ့ၢ်လၢအဝဲထီၣ်ဝဲဒၣ်ကစီၤပၤလၢအပၢ်လီၢ်တဘျီဒီး ဖဲလီၤဒုဒီး အဝဲဒုပၢပြးဝဲဒၣ်ဒ်သိးအပၢ်န့ၣ်သုနီၤ. ဒီးဖဲလီၤဒုဒီး တၢ်တဲဝဲတုၤမ့ၢ်လၢအဝဲသ့ၣ်ဘူၣ်တဘူၣ်န့ၣ် ဝံၤတဘျီဒီး ပှၤဖဲလီၤဒုဒီး ပှၤဝၤက့ၤကစီၤပၤလီၤန့ၣ် က့ၤဝဲဒၣ်လၢကစၢ်လီၢ်ကစၢ်ကျဲန့ၣ်သုနီၤ, ကစၢ်ခူကစၢ်ဝ့ၢ်န့ၣ်. ပှၤဖဲလီၤဒုဒီး ပှၤအါဒံအါဂၤန့ၣ်ဒု ပာ်ကဲဝဲဒၣ်ကစီၤပၤဖိသဒါယလီၤနီၤ. ခီဖျိလၢကစီၤပၤဖိသဒါဒီး ကဲထီၣ်ဝဲကစီၤပၤလၢအဃိ အပၢ်ဒီးအိၣ်ဘှံးလၢအဃိန့ၣ်ဒီး ပှၤကစီၤပၤလၢအဖိသဒါအဃိန့ၣ်ဒီး ဝဲသူၣ်ဂ့ၤသးဝါဝဲဒီး ပၢဝဲဒၣ်ထံကီၢ်တဘ့ၣ်န့ၣ်ဒု ဒ်သိးအပၢ်ပၢဝဲဒၣ်လၢညါလီၤနီၤ. ဒီးခုၣ်ဝဲကဘၣ်ဝဲတကးဒံးဘၣ်န့ၣ်ဒု အပှၤထံဖိကီၢ်ဖိသ့ၣ်တဖၣ်န့ၣ်ဒုဒီး တၢ်အဲၣ်အီၤကွံအီၤဂ့ၤမးနီၤ. ဒီးဖဲလီၤဒုဒီး ကစီၤပၤဖိသဒါန့ၣ်ဒုဒီး အဝဲဒု ပၢက့ၤဝဲဒၣ်အထံအကီၢ်န့ၣ်ဒီး အိၣ်ဃိအိၣ်ဖှံဝဲဒၣ်လီၤအပုၢ်အဝဲၢ်ဒီး အိၣ်ဃုာ်ဆိဃုာ်ဝဲဒၣ်လီၤအမါဒီးအဖိယံာ်လီၤဒီး အဖိသ့ၣ်ထီၣ်ဖိနိလံၤလီၤနီၤ. ထီၣ်ဖိနိလံၤတဘျီဒီး ဖဲလီၤဒုဒီး ကၠီခံဂၤသနာ်က့ဒီး ထီၣ်ဖိနိလံၤယလံနီၤ. တုၤမ့ၢ်ထီၣ်ဖိနိလံၤတဘျီဒီး ဖဲလီၤဒုဒီး အပၢ်သနာ်က့ထံၣ်ဝဲဒၣ် အလံၤမဲာ်အဒဲမဲာ်အဃိန့ၣ်ဒုဒီး အဝဲဒုသူၣ်မုာ်သးမုာ်ယလံနီၤ. တဘျီဒုဒီး အပၢ်ဒီးသးပှၢ်လၢခိၣ်ဝါလၢအဃိန့ၣ်ဒုဒီး ဖဲလီၤဒုဒီး မ့မ့ၢ်လၢကစီၤပၤလၢအဖိသဒါတခီဒုဒီး အဝဲဒု ပၢပြးက့ၤဒၣ်လီၤဒီးခုၣ်ဒ့ထံနီၤ. ဒီးတကးဒံးဘၣ်န့ၣ်ဒု ဖဲလီၤဒုဒီး အပှၤထံဖိကီၢ်ဖိလၢ အဝဲမ့ၢ်လီၤဘၣ်တၢ်ကီတၢ်ခဲအီၣ်တအိၣ်အီၣ်တအိၣ်သ့ၣ်တဖၣ်န့ၣ်ဒုဒီး ဖဲန့ၣ်ဆၢကတီၢ်ဒုဒီး အဝဲလူၤမၤစၢၤမၤစၢၤဝဲဒၣ်န့ၣ်သုနီၤ. ဒီးတကးဒံးဘၣ်န့ၣ်ဒု လၢထံကီၢ်ဃၣ်ဃၢၤ ကစီၤပၤဃၣ်ဃၢၤန့ၣ်ဒုဒီး အဝဲသ့ၣ်ဖီၣ်လိာ်သးစုန့ၢ်အဃိန့ၣ်ဒုဒီး အဝဲသ့ၣ်ရ့လိာ်သးမုာ်မးနီၤ. ဒီးဖဲလီၤဒုဒီး အဝဲသ့ၣ်ထီၣ်ပှၢ်နိလံၤက့ၤဒီးဒဲအဖိလၢအဖိမါလီၤဒုဒီး အိၣ်မုာ်အိၣ်ခုၣ်က့ၤဝဲဒၣ်လီၤအပုၢ်အဝဲၢ်လီၤအပၢ်လီၤဒုဒီး ဖဲလီၤဒုကတၢၢ်ဝဲယလီၤနီၤ. အဃိဒီပုၢ်ဝဲၢ်မုၢ်အဖါတံၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးတၢ်လၢပျၢၤဖိတဖျၢၣ်ဒုကတၢၢ်ဝဲဖဲယလီၤနီၤ. အဃိဒီပုၢ်ဝဲၢ်မုၢ်အဖါတံၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးတၢ်လၢပျၢၤဖိတဖျၢၣ်ဒု မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤအဃိဒီးဝံသးစူၤနီၤ. ဒီပုၢ်ဝဲၢ်မုၢ်အဖါတံၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.